ကဲဟဲလီၤလၢချီဟလံၤလီၤတဒ့ဘၣ်နီၤ ဟဲမၤလီၤဆူၣ်ဝ့ဖျၢၣ်ကဲမၤဘၢပၢဆှီန့ၣ်, နံၣ်ထူနံၣ်ဆံလၢလါ 12 နံၣ်ဘၣ်န့ၣ် စးနံၣ်လၢ 14 သီန့ၣ်, 2021 လါ 12 ဘ့ၣ် 14 သီနီၤ ပတချုးတဲတၢ်ကစီၣ်န့ၣ် ပကလဲၤတဲကတဲဆိ မ့ၢ်ဟဲမၤဘူၣ်လီၤစ့ဘၣ်နီၤ မ့ၢ်လီၤကတဲတၢ်ကစီၣ်နီၤ, အဝဲဒၣ် 2021 လါ 12 ဘ့ၣ် 14 သီနီၤ ဝဲဒၣ် ဒ့မုၣ်တဂၤန့ၣ် တမၤဖျါမံၤဂၤန့ၣ် ကဲနီၢ်မုၢ်နီၤ, အကၠိတဝီ အကၠိတဝီ ဘၣ်ယဲကိးဝံၤလၢနီၤ အကၠိတဝီဒီးကဲကျါတဝီဒီး အကၠိတဝီဒီးနီၤ ဘၣ်ယဲကိးဝံၤလၢဘၣ်နီၤ အကၠိတဝီ သၢမၢသၢပီၣ် တဲကျဲဝံၤလံတၢ်ခါန့ၣ်, အဝဲဒၣ် ကၠိမူနီၤ ကၠိမူန့ၣ် တမၢယဲၢ်ပီၣ်နီၤ, မ့ၢ်လီၤန့ၣ် ဒ့မုၣ်တဂၤန့ၣ်နီၤ တမၤဖျါအမံၤဘၣ် မၤဘူၣ်လီၤသၢပီၣ်နီၤ, စီၤဆၣ်န့ၣ် မၤဘူၣ်လီၤဝဲယဲၢ်ပီၣ်နီၤ, မိၢ်မိၢ်ယဝဲနီၢ် ယနီၢ်မိၢ်မိၢ်အီၤန့ၣ် မၤဘူၣ်ဝဲဒၣ်သၢခံမၢနီၤ, နီၢ်ထဲမၤဘူၣ်ဝဲဒၣ်တပီၣ်နီၤ, နီၢ်ထဲမၤဘူၣ်ဝဲတပီၣ်နီၤ, တမၢဘၣ် နီၢ်ထဲ မၤဘူၣ်ဝဲဒၣ်ဖဲန့ၣ် တမၢဘၣ်ဒီးနီၤ တမၢတပီၣ်နီၤ, ကိးဝံသးစူၤဘၣ်က့ၤကွၢ်လၢဘၣ်စဲးနီၤ, ဝဲ စီၤမိၢ်နီၤ ယဲၢ်ပီၣ်နီၤ, မ့ၢ်မ့ၢ်မ့ၢ် ဝဲနီၢ်ထဲတပီၣ်, စီၤမိၢ်ယဲၢ်ပီၣ်, အံအံန့ၣ်ခံပီၣ်, စီၤစၣ်ဘူယဲၢ်ပီၣ်, နိၣ်ထံလဲၣ်ယနီၢ်မုၣ်တဂၤန့ၣ် မၤဘူၣ်ဝဲ နိၣ်ထံလဲၣ်ယနီၢ်မုၣ်တဂၤန့ၣ် မၤဘူၣ်ဝဲဒၣ်တမၢနီၤ, စီၤဆံလွါန့ၣ် မၤဘူၣ်ဝဲယဲၢ်ပီၣ်နီၤ, မ့ၢ်ဒီးန့ၣ် လဲၣ်အ့ၣ်အလိၣ်ယိၤ အဝဲတၢ်မၤယိၣ်န့ၣ် မၤဘူၣ်ဝဲဒၣ် စုဖျီၣ်အလိၣ် စုဖျီၣ် စုဖျီၣ်တၢ်မၤနီၤ ကဲဝဲဒၣ် မၤဘူၣ်လီၤဝဲဃုမၢ, စီၤသငဲၣ်မံ ယကၠီသငဲၣ်မံ မၤဘူၣ်လီၤဝဲဒၣ်တမၢသၢပီၣ်, မ့ၢ်လီၤ တပာ်ဖျါမံၤအကၠီတဂၤန့ၣ် မၤဘူၣ်ဝဲယဲၢ်ပီၣ်, မ့ၢ်ဒၣ်ယနီၢ်မုၣ်အိၣ်လၢဖၣ်တဂၤ မၤဘူၣ်ဝဲတမၢ တပာ်ဖျါမံၤ, မ့ၢ်လီၤန့ၣ် ယဒ့မုၣ်မုၢ်ထူၣ်လဲၣ်နီၤ အိၣ်လၢပဲကၠိန့ၣ် မၤဘူၣ်ဝဲခံပီၣ်နီၤ, ယကၠီအဲၣ်ဖီန့ၣ် မၤဘူၣ်ဝဲဒၣ်သၢပီၣ်နီၤ, မ့ၢ်လီၤန့ၣ်နီၤ တပာ်ဖျါမံၤတဂၤန့ၣ် မၤဘူၣ်ဒီးဝဲဒၣ်နွံပီၣ်နီၤ နီၢ်မုၣ်တဂၤန့ၣ်နီၤ. မ့ၢ်လီၤန့ၣ် ကဲကဒါဝဲဒၣ်လၢ ဖဲန့ၣ် ပဲဆၣ်န့ၣ်တုၤဝဲဒၣ်ဖဲန့ၣ်ထံၣ်နီၤ, မ့ၢ်လီၤန့ၣ် မံမံမၤဘူၣ်ဝဲဒၣ်ကယဲၢ်ပီၣ်နီၤ, မ့ၢ်လီၤန့ၣ် တပာ်ဖျါမံၤတဂၤန့ၣ်နီၤ ကဲဝဲဒၣ်မၤဘူၣ်တမၢ, မ့ၢ်လီၤ မံလါ မံလါ အမံၤလၢမံလါ မံလါန့ၣ် မၤဘူၣ်ဝဲတမၢနီၤ, မီၤကၠီကၠါအ့န့ၣ် မၤဘူၣ်ဝဲတပီၣ်, စီထူတပီၣ်, အဖိတပီၣ်, ကိးငွေသ့တပီၣ်, စီလါနၤတပီၣ်, စီလ့နၤတပီၣ်, စီဖီခွါတပီၣ်, စီညါဖီတပီၣ်, စီဟ့ဒူၣ်မီၣ်မီၣ်, စီဟ့ဒူၣ်မီၣ်မီၣ်တပီၣ်, စီဖီအဲၣ်စၢၣ်တပီၣ်, စီမ့နူကၢၣ်တပီၣ်, ကၠီပၢ်ပၢ်တပီၣ်, မီၣ်ထူဝ့မံသးစူၣ် မၤဘူၣ်ဝဲလွံၢ်မၢနီၤ, စးန့ၣ်န့ၣ် တုၤလၢခဲအံၤနီၤ, ယမၤထဲလီၤကဒါလၢဖျၢၣ်န့ၣ် အိၣ်ဆူၣ်လီၤစၢ်န့ၣ်, လၢကဲမၤဘၢပဲဆၣ်န့ၣ်ဘၣ်, အဝဲဒၣ်ကၠီမူ မၤဘၢဝဲဒၣ်လၢမၢယဲၢ်ဖီ, ယဖုမုၢ်နီၢ်လၢဂၤလၢအီကံၣ်ဖျီမးယွၤ မၤဝဲဒၣ်မၢဝဲဒၣ်သၢဖီ, အဝဲဒၣ်စီဆါမၤဘၢဝဲဒၣ်ယဲၢ်ဖီ, မိၢ်မိၢ် ယဝဲနီၢ်မုၢ် နီၢ်နီၢ်မုၢ် မိၢ်မိၢ်အီၤ မၤဘၢနံၤမၢ, နီၢ်ထဲမၤဘၢလၢမၢ, စီမိၢ်လၢမၢယဲၢ်ဖီ, အ့အ့မၤဘၢဝဲနံၤဖီ, စီဆါဘူယဲၢ်ဖီ, နိၣ်ထံလဲၣ်လၢယဝဲနီၢ်မုၢ်လၢဂၤမၤဘၢဝဲလၢမၢ, စီဆံလွဲလၢယဲၢ်ဖီ, လၢကလၢယဲၢ်စုဖျီကလၢယဲၢ်န့ၣ် စုလီကလၢယဲၢ် မၤဘၢဒီးဝဲဒၣ်ထနီၤ, ဃုမၢဘၣ်န့ၣ် အသံကလၢယဲၢ်, စီသငဲၣ်မ့ ယဝဲကၠီသငဲၣ်မ့ မၤဘၢလၢမၢယဲၢ်သၢဖီ, ယဖုမုၢ်နီၢ်လၢဂၤ ယဝဲကၠီလၢဂၤလၢအီကံၣ်ဖျီမးယွၤ မၤဘၢဝဲဒၣ်ယဲၢ်ဖီ, ယဝဲနီၢ်မုၢ်အိၣ်လၢထီၣ်အီၤလၢဂၤ မၤဘၢဝဲဒၣ်လၢမၢမုၢ်, ယဖုမုၢ်နီၢ်မုၢ်ထူၣ်လဲၣ်အိၣ်လၢပၢၵ်ၸကနၢ မၤဘၢဝဲဒၣ်နံၤဖီ, ယဝဲကၠီအဖီမၤဘၢဝဲသၢဖီန့ၣ်, ယနီၢ်မုၢ်လၢဂၤနီၢ်လၢအီကံၣ်ဖျီမးယွၤ မၤဘၢဝဲဒၣ်နွံဖီန့ၣ်, အဃိနီၤ မ့မ့မၤဘၢဝဲ ကၠါမၢ်ယွၤ ကၠါမၢ်ယွၤနီၤ မၤဘၢဝဲယဲၢ်ဖီန့ၣ်, အဝဲဒၣ်မ့မ့နံၤယဲၢ်ဖီ, ယလၢအီကံၣ်ဖျီမးယွၤလၢဂၤနီၤ မၤဘၢဝဲဒၣ်လၢမၢ အဃိနီၤ, မံလါ မံလါ လၢမၢ, မီၢ်ကၠါအ့ လၢဖီ, စီထူလၢဖီ, အဖု အဖျၢၣ်လၢဖီ, အဖိလၢဖီ, ကိးငွေသ့လၢဖီ, စီလ့နၤလၢဖီ, စီဖိခွါလၢဖီ, စီညါဖီလၢဖီ, စီဟ့ထူမီၣ်မီၣ်လၢဖီ, စီဖီအဲၣ်စၢၣ်လၢဖီ, စီမ့ စီမီၣ် စီမၢ်နူၣ် စီမၢ်နူၣ်ကၢၣ်လၢဖီန့ၣ် ဝံသးစူၤယကူးမ့ၢ်လၢဘၣ်န့ၣ်, ကၠီပၢၢ်ပၢၢ်လၢဖီ, မောင်ထွန်းဝင်း မိသားစု မၤဘၢလီၤဝဲလံာ်မၢၢ်န့ၣ် အဝဲဒၣ်ပဲဆီနီၤ လီၤဆ့ၣ်နီၤ အိၣ်ဝဲဒၣ် လီၤဆ့ၣ်နီၤ 3 လါ, ပဲဆီနီၤ လီၤဆ့ၣ်နီၤ 3 လါ, 3 လါ လီၤဆ့ၣ်နီၤ 3 လါ ဃိဖီ 90 န့ၣ် လၢနီၣ်သံနီၤ, လၢနီၣ်သံနီၤ ယပဲဆီလၢနံၤအိၣ် မၤဂၤနီၤ ယသၢဝဲဒၣ်လၢ ဟထီၣ်ပူၤဝဲလၢ KNDO လံာ်ဝဲဒၣ်ဆၢဒီးဆၢယၤလၢလ့က့ၢ်ကီး ဆီအီဆီအီဂီၤ ယမၤဘူးဝဲဒၣ်နီၤ, နသံဒါလီၤ ယတ့ၢ်အီၤဝဲအီၤ KNDO လ့က့ၢ်ကီး လံာ်လၢလ့က့ၢ်ကီး ဆၢဒီးဆၢယၤနီၤ ဆီအီဆီအီဃံ ယမၤဘၢဝဲဒၣ်လၢလးဒီးနံၤမၢၢ်န့ၣ် ဘၣ်ဆၣ်ဒီးဝဲဒၣ်လၢ စစ်ဘေးရှောင် လၢနံၤ ယသၢဝဲယဲၢ်မၢၢ် ယသၢဝဲဒၣ်လၢ ယဝဲၢ်ကၠီကၠီထူဝံကုာ်အိၣ် ယဝဲၢ်ကၠီကၠီထူဝံကုာ်အိၣ် ခဲကိးဝဲမ့ၢ်လံာ်သၢဝဲန့ၣ် မ့ၢ်ယလံာ်သၢဖဲဝဲယဲၢ်မၢၢ်လၢနံၤ ဘၣ်ဆၣ်ဒီး လၢ အဝဲဒၣ် ဟဖုကၠီၤသဲန့ၣ် DKBA ဟဖုကၠီၤသဲလၢနံၤ ယသၢဖဲ အဆီအီဃံယဲၢ်မၢၢ်န့ၣ် ယမၤလီၤပျါခီဖျိလီၤဆ့ၣ်န့ၣ် ပဲဆီလၢယအီထၢၣ်န့ၣ် ဘၣ်လံာ်ခီလဲၣ်ထဲခီလဲၣ်နီၤ ယဂဲၤလီၤပျါန့ၣ် ပဒီပုၢ်ဝဲၢ်ခဲလၢာ်ခဲဆ့နီၤ ယအဲၣ်ဒိးတဲပဒီပုၢ်ဝဲၢ်ကီၢ်ပူၤကီၢ်ချၢနီၤ ဒ်သိးကသ့ၣ်ညါနီၤ ယထၢပဲဆီန့ၢ်ဝဲဒၣ် 3890 နီၤ အဝဲန့ၣ် ယလဲၤမၤစၢၤဝဲဒၣ်လၢမဟါကၢ ယဒီပုၢ်ဝဲၢ်လၢ KNDO လဲၤဝဲဒၣ်လၢသုးက့ဃု လၢသုးက့ဃု လဲၤဝဲဒၣ်လၢလ့က့ၢ်ကီး မဲၢ်တီၤတလ့တၢ်မဲာ်ညါတဖၣ်န့ၣ် အဂီၢ်န့ၣ် တၢ်အီၣ်တၢ်အီပှ့ၤ ယသၢန့ၢ်ဝဲဒၣ် အဝဲကၠီဒုး တၢ်အီၣ်ပှ့ၤန့ၣ် 12000 မၢ်, ဒီးမ့ၢ်ဘျီန့ၣ် ယသၢဒီးဝဲဒၣ်လၢ အဝဲဒၣ်လၢပဒီပုၢ်ဝဲၢ်ကံၣ်မုၢ်ဟးဖျိး လီၤဘၣ်တၢ်ကီတၢ်ခဲ ပၢ်န့ၣ် ယသၢန့ၢ်အတၢ်အီၣ်ပှ့ၤ 5 မၢ်, ယသၢဝဲဒၣ်လၢယကၠီထူဝံကုာ်အိၣ်, ယခဲအံၤန့ၣ် အဝဲကလဲၤပှ့ၤမးမးဒီးတၢ်အီၣ်တၢ်အီဒီးန့ၣ် အဝဲကလဲၤသၢန့ၢ်ဝဲလၢပှၤကံၣ်မုၢ်ဟးဖျိးအိၣ်န့ၣ် ယကသၢန့ၢ်ဘၣ်တၢ်အီၣ်တၢ်ဖီဒီးပတ့ၢ်ဟီနီၤ, ခံတထံၣ်ဒီး အဝဲဒၣ်လၢ ပဖုကၠီၤသဲးလၢ DKBA တကပၤ ပဖုကၠီၤသဲးအတၢ်အီၣ်ပှ့ၤ ယမၤစၢၤအီၤန့ၢ် 5 မၢ်နီၤ, ယသၢဝံၤလံနီၤ, အဝဲဒၣ်စ့န့ၣ် အိၣ်တ့ၢ် 1080000 ဒီး အိၣ်တ့ၢ် 1080000, အိၣ်တ့ၢ် 10850 န့ၣ် 90 န့ၣ် ခဲအကၢန့ၣ် ယကဘၣ်သၢဝဲဒၣ်တကၠိၢ်ဒီးနီၤ, ခဲအကၢ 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 ခဲမဟါဒီး ကတုၤဒီးကၠိၢ်လီၤနီၤ, ဘၣ်လိၣ်ဘၣ်တၢ်မၤစၢၤနီၤ 4 မၢ်နီၤ ဟဲသၢဝဲတုၤလံနီၤ, အဃိမ့ၢ်န့ၣ် ယဒီပုၢ်ဝဲၢ်ကိးဒံကိးဂၤဒဲးနီၤ, ကဲ ပတ့ၢ်ဖျါဝံၤလံနီၤ, ပကလဲၤလၢတၢ်ကစီၣ်နီၤ, အဝဲဒၣ်ပဒီပုၢ်ဝဲၢ်ဝံသးစူၤနီၤ, အဝဲဒၣ် ယအဲၣ်ဒိးတဲဝံသးစူၤဝဲ ယတၢ်တနံၤညါအံၤနီၤ ယဖီၣ်တၢ်ဖံးတၢ်မၤနီၤ, ဝဲယဖိလီၤတဲာ်မဲာ်ကလၤထဲဖးနီၤ, ယတလဲၤလဲၤဘၣ်ဒံးဘၣ်နီၤ, ယကလါလၢ ယထုးအီၣ်ပဲဆၣ်မ့ၢ်ဝံၤလီၤန့ၣ် ယကပှ့ၤဖိသီနီၤ, အဝဲခါဒ်တပှ့ၤဘၣ်ဒံးဘၣ်နီၤ, အဝဲ ဖိကလၤမဲာ်လၤထဲဖးနာ်က့ သိသ့ဒံး, ယတဲလီၤတၢ်ကစီၣ်သ့ဒံး ယကတဲဒံး ယတဲထီဘိလီၤ, ပှၤကညီဒ်သိးယၤ အိၣ်တစဲးယမၤတစဲးလီၤ, ချုးတစဲးယမၤ ချုးတစဲးယမၤတစဲး, လဲၤသ့တစဲးယကလဲၤတစဲးလီၤ, ယသိသ့ဒံးယကသိဒံး, အဃိမ့ၢ်န့ၣ် တမ့ၢ်လၢယဟဲဃ့အီၣ်ကမျၢၢ်အိၣ်တမ့ၢ်ဧါနီၤ, ယတဲလီၤတၢ်ကစီၣ် ယဖိဟးဂီၤ ယဃ့အီၣ်လၢကမျၢၢ်အိၣ်မ့ၢ်ဧါ, ယတဲပၠးယဖိလီၤတဲာ်ထဲဖးနီၤ, အဝဲဒၣ်န့ၣ် လါကိးဘ့ၣ်ဒဲးလၢ ယဆိကမိၣ်သးန့ၣ် ယကပှ့ၤဖးအံၤလံ မၤတၢ်မ့ၢ်အီၤဒီး ယဆိကမိၣ် ဖိတဖျၢၣ် လၢလၢ ဖိတဖျၢၣ် ယလဲၤတၢ်တဖျၢၣ် အလီၢ်လံၤတဖျၢၣ် တဟးဂီၤ ယကပှ့ၤလၢသီတဖျၢၣ်, ပကပှ့ၤဖိတဖျၢၣ်လၢ 60000 70000 မ့ၢ်ဧါ, လၢ 50000 60000 70000 န့ၣ် တၢ် 60000 70000 န့ၣ် လၢပပှၤလီၤကလိၤအလီၤ တၢ်ကီတၢ်ခဲန့ၣ် ပမ့ၢ်မၤစၢၤန့ၣ် အဝဲဒၣ်ကကဲဘျုးဖးဒိၣ်ဒီး ယဆိကမိၣ်ကန့ၣ် ယမၤစၢၤထီဘိလီၤမး, အဝဲလါတဘ့ၣ်န့ၣ် 40000 50000 လါတဘ့ၣ်န့ၣ် 20000 30000 40000 50000 ယမၤစၢၤလါကိးဘ့ၣ်ဒီး အဃိမ့ၢ်န့ၣ်နီၤ, အဃိမ့ၢ်န့ၣ် လါတဘ့ၣ်ဒီး ယကမၤစၢၤ ယကပှ့ၤဖိ ယဆိကမိၣ်နီၤ, ယတဃ့ကမျၢၢ်တၢ်ဘၣ်နီၤ, ယတဲပၠးကမျၢၢ်ယဲန့ၣ်လီၤ, အဝဲလီၤတဲာ်ထဲဖးန့ၣ် တနံၤညါလီၤနီၤ, လီၤတဲာ်အဝဲ တၢ်တနံၤညါန့ၣ် ပှၤကံၣ်မုၢ်ဟးဖျိးန့ၣ် ယတဲဒၣ်ဝဲ ယတဲယဲ ယမၤတၢ်မၤယဲဝဲလီၤတဲာ်ယဲန့ၣ်မးနီၤ, ယအဲၣ်ဒိးတဲကဲန့ၣ်နီၤ, အဝဲပကလဲၤတၢ်ကစီၣ်နီၤ, အဝဲ အိၣ်ဆူၣ်လီၤစဲန့ၣ် အဝဲဝံသးစူၤန့ၣ် ယဖီၣ်ဝဲအဝဲနီၤ ဖီၣ်ဂံၢ်ပသးန့ၣ် ဝံသးစူၤ ဖီၣ်အ့လၢဂံၢ်ဘၣ်န့ၣ် အဝဲဒၣ် ယဖီၣ်နီၤ မ့ၢ်ဝဲဒၣ်အဝဲလီၤထံထံဖးန့ၣ် လီၤထံထံဖးနီၤ, ယဆိကမိၣ်နီၤ ယမၤ ယလီၤကျဲလီၤ, ယသံလၢကဲ ယမၤမၤလၢကဲ ယလံာ်လၢကဲ အဝဲဆသံယဆဘၣ်အိၣ်ဒံး ယလၢကဲ ယမၤမၤလၢကဲ ချီလၢကဲ ယမၤလီၤလၢကဲ ချီလၢကဲ ယမၤမၤလၢကဲန့ၣ် ဒ်ဘ့ၣ်ဒိးစၢၤအဂီၢ်နီၤ, လၢနီၣ်သံ ဝံသးစူၤ အဝဲဒၣ်ယဖီၣ်နီၤ အဝဲလီၤထံဖး အဝဲလီၤထံဖးလၢနံၤ အဝဲနီၤ ယွၤထံဖးန့ၣ် ယွၤထံဖးလၢနီၣ်သံ လီၤသံချၢသံဒီးနီၤ ယမၤလီၤယမၤချၢဒီးန့ၣ် လၢနီၣ်သံ လၢလီၤနီၤ ယမၤဃုာ်န့ၣ် လၢနီၣ်သံ ယလီၤပျါနီၤ လၢမွဲလၢယအီက့ၤအီခမျၢၢ် ပဲဆီလၢမွဲဘၣ်ဟီ လၢဝါယမၤနီၣ်ဘၢအ့ဟီ ဘၣ်နီၤလဲၣ်နီၤ ယမၤဃုာ်ယနီၢ်ကစၢ်ပဲဆီလီၤနီၤ, အဝဲဒၣ်ယဖိကလၢာ်နီၤ ယသၢလၢကိၣ်ဘ့ၣ်လီၤ ဆမၤဘူးနီၤ လၢဝံၤခါနီၤ ယဆိကမိၣ်ယမၤဃုာ် ယမၤဃုာ် ယဖိ ယဆိကမိၣ်ယဖိဂံၢ်ဘါကဲ ယဃုာ်ယၤ လၢဖျိလၢ 60000 70000 လၢအလၢ်မွဲ ဆၢသၢဖိလၢအလၢ် ယသၢအ့ဟီ ထီၣ်ပူၤဝဲ ယသၢဒီး 50000 60000 70000 မ့ၢ်သိးလီၤ, အဝဲဒၣ် ယအ့ဃုာ်ဖိလၢဖျိလၢ 50000 60000 ယအ့မၤဘူးလၢဖျိဖူစီၤဖူလီၤဝါဆကါဆဂဲၤ မွဲ ယမၤဘူးလၢသီဖျိသဲးနီၤ ယမနုၤဆဘၢပ့ၣ် ယဆိကမိၣ်ကဲသိးနီၤ ယလၢ်လဘဲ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  ယကၠီလံကၠီထဲသးဝဲအိၣ်ထီၣ်မနုၤ ယခါယနီၤလီၤထံဖးနီၤ ယဖိလီၤထံဖး ယသၢလၢသံအီၤနီၤ ယလီၤ ယအီထၢၣ်ဘံ ယလီၤတဒ့သံသံလၢအ့ ယဂဲၤလီၤ ယအီကံဖျီ လၢခီဒၢဖၢကအိၣ်သးဘ့သိးခီဖျိမသ့ၣ်ညါနီၤ ခီဖျိ ယဂဲၤလီၤပျါယကျံးစုန့ၣ် အဝဲဒၣ်ခိၣ်ကၠိနီၤ ယဝံသးစၢၤန့ၣ်ဖၢ အဝဲဒၣ်န့ၣ်သံယူအလၢကယၤနီၤ အဝဲဖီလၢကယၤနီၤ ဝံသးစၢၤန့ၣ် ယလီၤဒၣ်န့ၣ်သံဘ့ၣ်နီၤသိးန့ၣ် ဟဲမလံလီၤလၢတဒ့လၢ ဆၢဒီးဆၢယါအဂၤအကၠိ ယမၤအီက့ၤ ယဆၢမၤဘူးဘၣ်လူၤအဆၢမၤဘူးလၢသီဖျၢၣ်လၢကဲန့ၣ် ယမၤလီၤဝဲလၢစီၤန့ၣ် အဝဲ 2020 လါ 12 ဘ့ၣ်နီၤ 2020 လါ 12 ဘ့ၣ် ဘၣ်ဆၢဝဲဒၣ်လၢ အသီ 20 ဘၣ်ဆၢဝဲဒၣ်လၢလ့က့ၢ်ကီးတၢ်ဒုးတၢ်ယၤ မ့ၢ်ဘၣ်ဆၢဝဲဒၣ်လၢမဲာ်တီတလ့တၢ်ဒုးတၢ်ယၤနီၤ အကဲဝဲဒၣ်လၢ ပဒီပုၢ်ဝဲၢ်သ့ၣ်နီၤ ပဒီပုၢ်ဝဲၢ်သ့ၣ် တၢ်ဒုးတၢ်ယၤအခိၣ်ဃိန့ၣ် သုးမီၤစိရိၤန့ၣ်အခါန့ၣ် သံဝဲဒၣ်ထီၣ်ဘးလၢ 100 ဘျဲၣ်ဘျဲၣ်ခံ 100 ဘျဲၣ်ဘျဲၣ် 150 သၢလၢန့ၣ်န့ၣ်နီၤ အဝဲသံနာ်က့နာ်က့န့ၣ် အုၣ်ပူၤအုၣ်ပာ်နီၤ စးလၢမဲာ်တီတလ့စးဝဲဒၣ်လၢလ့က့ၢ်ကီးန့ၣ်နီၤ သံဒီဒူၣ်န့ၣ်နီၤ အစခါန့ၣ် ဝဲထီၣ်သ့န့ၢ်ဘိ သ့လၢာ်ဘိကလၢာ်လံနီၤ တၢ်မ့ၢ်အီၤန့ၣ် ပဖိဒံဖိသၣ်ဘၣ်န့ၣ်နီၤ ဖဲမဟါကၢန့ၣ် ဘၣ်ဒိဘၣ်ထံးသ့အိၣ်အါမးနီၤ မ့ၢ်လီၤန့ၣ် ပပှၤကလုာ်သ့ၣ်သံအိၣ်ယဲနီၤ လၢပဒီပုၢ်ဝဲၢ်လၢ DKBA ဘၣ်သ့ၣ် ဘၣ်ဒိဘၣ်ထံးအိၣ်ယဲလီၤနီၤ တဂၤခံဂၤသၢဂၤနီၤ ဝဲပတတဲဘၣ်နီၤ ခံထံၣ်ထံၣ်န့ၣ် အဝဲဒၣ်ခါန့ၣ် ပလိၣ်ဘၣ်တၢ်မၤစၢၤနီၤ ပလိၣ်ဘၣ်မူဝဲသၣ် အံသၣ်ဆိကမိၣ် တၢ်အီၣ်တၢ်အီနီၤ ပဒီပုၢ်ဝဲၢ်လၢ အဝဲဒၣ်လၢ ပမၤတၢ်ပၢၢ်ဆၢ ပဒီပုၢ်ဝဲၢ်လၢသူၣ်ဒူသးဒူ သူၣ်ဆူၣ်သးဆူၣ် ဖိသၣ်လဲၤတၢ်မဲာ်ညါမးဒ်သိး အသူၣ်တဟးဂီၤသးတဟးဂီၤဒ်သိး ဂံၢ်ဘါတလီၤကၢ် ဝဲတဲယၤကၠီနီၤ ပခးတၢ်ထီၣ်ဘးလၢ 5 နံၤ 5 နၤလံန့ၣ်နီၤ ပှၢ်တဲဝဲဒၣ်လီၤဘှံးနီၤ မံမးတမံဘၣ်ဘၣ် ဝဲကၠီဒုဒီး တၢ်အီၣ်တၢ်အီဒု လၢပှဲၤဒုလၢပှဲၤ တၢ်မ့ၢ်လၢပှဲၤနၤန့ၣ် တဒ်သိးလၢအီၣ်ဒ်သိးလၢပအိၣ် မုာ်မုာ်ခုၣ်ခုၣ်ဘၣ် အယၣ်သးဒီးတအိၣ်ဘၣ် ပဘၣ်အီၣ်ကိၢ်ကိၢ်လၢၤလၢၤ ဘၣ်အီၣ်လၢမ့ၤဘိၣ်ပူၤ ဘၣ်အီၣ်လၢသ့ၣ်လၣ်ပူၤ ဘၣ်အီၣ်လၢတဲာ်ပူၤနီၤ ပကအီၣ် ဒ်သိးလၢပအိၣ်ပတၢ်လီၢ်တၢ်ကျဲအီၣ်တသ့ဘၣ်နီၤ ပလိၣ်ဘၣ်ဒီးတၢ်မၤစၢၤ မုၢ်လၢ်ဝဲဒၣ်လၢ ဃ့ဝဲဒၣ်လၢ ကမျၢၢ်ဆီၣ်ထွဲမၤစၢၤကဲဘၣ်လၢကိးဒံကိးဒဲးလၢတက့ၢ် ဒီးမ့ၢ်ကမျၢၢ်သ့ၣ် အဝဲဒၣ်လၢ တူၢ်အီၣ်နၤလၢ မၤတၢ်ပၢၢ်ဆၢ လၢဆီၣ်ထွဲတၢ်မးန့ၣ်နီၤ အဝဲဒၣ်တူၢ်လီၤနီၤ အခါန့ၣ် ယတဲသုန့ၣ်နီၤ ယလိၣ်ဘၣ်ဝဲဒၣ် မူဝဲသၣ် အရ့ဒိၣ်လၢမူဝဲသၣ်နီၤ ပှၤပှၤကညီန့ၣ် အမူဝဲသၣ်ဟဲ ပှၤပှၤကညီန့ၣ် အမူဝဲသၣ်ဟဲ ပှၤတမှံၤဟဲန့ၣ် ပကဘၣ်ဟ့ၣ်ဒုးအီၣ် ပကဘၣ်ဟ့ၣ်ဒုးအီၣ်တကိးသၣ် ပကဘၣ်ဟ့ၣ်ဒုးအီၣ်တကိးသၣ် ဘၣ်ဟ့ၣ်ဒုးအီၣ်မူဝဲသၣ် ပကဘၣ်ဟ့ၣ်ဒုးအီၣ်ဒိၣ်ခိၣ်သၣ် ပလိၣ်ဘၣ်ဝဲဒၣ်အခါနီၤ ယမုၢ်လၢ်လၢနသုဆီၣ်ထွဲမၤစၢၤကဲဘၣ်လၢကိးဒံကိးဒဲးလၢတက့ၢ် ပလီၢ်ကီၢ်ပပှၤကညီဖိန့ၣ် အဲၣ်တၢ်ကွံ အဲၣ်တၢ်တီတၢ်လိၤ အဲၣ်တၢ်နံၤကမှံနီၤ ပဒီပုၢ်ဝဲၢ်သ့ၣ်ကိးဒံကိးဒဲး ပသုးဖိလိၣ်ဘၣ်န့ၣ် နသုဆီၣ်ထွဲမၤစၢၤ ကဲဘၣ်လၢကိးဒံကိးဒဲးလၢတက့ၢ် ပကန့ၢ်ပထံကီၢ်တၢ်သဘျ့ ပတၢ်ဆိကမိၣ် ပနီၣ်တယၢ်အိၣ်တဘ့ၣ်သီလီၤဃီလီၤ ပတၢ်ဆိကမိၣ် ပတၢ်ဘၣ်သးဒ်သိးသိးလီၤ ပဘၣ်ဂုာ်ကျဲးစၢး နၤတစဲး ယၤတစဲး နၤတဆံ ယၤတဆံ နၤတပီၢ် ယၤတပီၢ်န့ၣ် အန့ၣ်လီၤအခါန့ၣ် လိၣ်ဘၣ်တပှၢ်တၢၢ်လီၤနီၤ ဂ့ၢ်ဂီၢ်အူလီၤနီၤ လိၣ်ဘၣ်ဒီဒူၣ်နီၤ တၢ်အီၣ်တၢ်အီဒီး တၢ်ချံဝဲဒၣ်လၢ မူဝဲသူမူဝဲသၣ် မ့ၢ်လၢခုၣ်တံၢ်နွဲၣ်တံၢ် ဒီးမ့ၢ်လၢဒိၣ်ဒိၣ်ခိၣ်သၣ်နီၤ ပကဟ့ၣ်ဒုးအီၣ်ပှၤတမှံၤနီၤ ပှၤတမှံၤန့ၣ် ဟဲအါထီၣ်မးဟဲအါထီၣ်လီၤနီၤ ယအဲၣ်ဒိးတဲယၤန့ၣ် နၢ်ပၢၢ်နီၤ ခံထံၣ်ထံၣ်နီၤ လၢပပှၤကလုာ်ဒီး အဘၣ်ဒိဘၣ်ထံးဘၣ် ဒ်သိးကပှ့ၤကသံၣ်ကပၢ်ဒီးနီၤ ယမုၢ်လၢ်လၢနသုဆီၣ်ထွဲမၤစၢၤနီၤ ပကသၢန့ၢ်ကသံၣ်ပှ့ၤသဲး တၢ်အီၣ်ပှ့ၤသဲးနီၤ ယမုၢ်လၢ်လၢနသုဆီၣ်ထွဲမၤစၢၤ ကီၢ်သူလ့ၤဖိကဲဘၣ်လၢကိးဒံကိးဒဲးလၢတက့ၢ် ဒီးမ့ၢ်လီၤန့ၣ် နသုဆူၣ်တီန့ၢ်ပကီၢ်သူလ့ၤနီၤ ကဲ ပကလဲၤဒီးဆူ ယတၢ်ကစီၣ်တဟါညါအိၣ်ဝဲတတီၤတတီၤတတီၤနီၤ အဝဲဒၣ်ပကလဲၤဒီးဆူ BGF ဘၣ်ဆၣ်လၢ BGF နီၤ ပဒီပုၢ်ဝဲၢ်သ့ၣ် ဘၣ်ဆၣ်လၢသုးက့နွံ BGF နီၤ အဝဲဒၣ်တနံၤညါန့ၣ် အဝဲဖီၣ်ဝဲပီၤတၤနီၤ ဘၣ်ဆၣ်လၢပူၤဆံၣ်သူ BGF နီၤ ယတတဲပူၤဆံၣ်သူအဂ့ၢ်နီတဘျီဒံးဘၣ်နီၤ ယကတဲတဘျီနီၤ ဘၣ်ဆၣ်လၢပူၤဆံၣ်သူ BGF နီၤ ယနၢ်ဟူဝဲဒၣ်လၢ BGF တဖုန့ၣ်နီၤ အခါန့ၣ်နီၤ အဝဲဒၣ်လၢ အိၣ်တနံၤန့ၣ်နီၤ အကဲဝဲဒၣ်လၢ ယကလဲၤဆိတတီၤ အကဲဝဲဒၣ်လၢအိၣ်တနံၤန့ၣ်နီၤ ပှၤမၢလီၤဝဲဒၣ် DKBA BG မၢလီၤဝဲဒၣ် DKBA တဂၤ လဲၤဒိးဝဲဒၣ်မ့ၣ်ပိၢ်နီၤ လဲၤဒိးမ့ၣ်ပိၢ်န့ၣ် ကီၢ်သူလ့ၤဖီၣ်ချုးန့ၢ်ဝဲဒၣ်ဒီး သုးကသ့ၣ်သဲး ယၤမၢ်သဲးဒီးဘိသဲးနီၤ တၢ်မ့ၢ်ဃီန့ၣ် တမ့ၢ် DKBA ဘၣ်နီၤ ပှၤမၢလီၤနီၤ တၢ်မ့ၢ်ပှၤမၢလီၤအဂၤန့ၣ်ဒုး DKBA အကျိုးပြုနီၤ အခြေခံန့ၣ် အိၣ် DKBA အကျိုးပြု မ့ၢ်ဧါတမ့ၢ်ဧါဒုး ပတသ့ၣ်ညါဘၣ်နီၤ တၢ်မ့ၢ်အီၤန့ၣ် ပှၤဖီၣ်ချုးန့ၣ် ပှၤမၢလီၤနီၤ ပှၤမၢလီၤအမံၤန့ၣ် ယကိးဖျါဘၣ် ခိၣ်နၢ်တဂၤန့ၣ်အမံၤနီၤ အဃိမ့ၢ်န့ၣ် တဲဒီးကဲန့ၣ်လီၤနီၤ ဒီပုၢ်ဝဲၢ်သ့ၣ်ဒီး အီၣ်နီၤခဲကဖးကဘၣ်နီၤ ဘၣ်နီၤ ကဆိကမိၣ်လၢပဖုကၠီၤသဲၣ်ဖုပူၤဘံၣ်တမ့ၢ်ဘၣ်နီၤ ပဖုစးအီၤတမ့ၢ်အပှၤဘၣ်နီၤ တမ့ၢ်ဘၣ်နီၤ အဝဲဒၣ် ယအဲၣ်ဒိးတဲဒီပုၢ်ဝဲၢ်သ့ၣ်ကိးဒံကိးဒဲးနီၤ နၢ်ပၢၢ်သးခါန့ၣ် ဒုၣ်ဒါန့ၣ် အဝဲကသိဘၣ် ဒုၣ်ဒါန့ၣ်ခါန့ၣ် အဝဲကသီ KNU ဆ့ KNU ဆ့ KNLA ဆ့ အဝဲကသီဝဲဆ့ဝဲကၤလီၤန့ၣ် အဝဲကဟးကူၣ်အမံၤမံၤကမျိုးမျိုးလီၤနီၤ ပဘၣ်ပျီၢ်သးယတဲနီၤ ပဘၣ်ပျီၢ်သးအိၣ်ဒီးတၢ်ပျီၢ် အိၣ်ဒီးတၢ်ပျီၢ် လဲၤဒီးတၢ်ပျီၢ်နီၤ လၢပပှၤကမျၢၢ်တဖၣ်န့ၣ် ဖိဒံဖိသၣ်သူၣ်ဘီၣ်သးစၢ်တဖၣ်န့ၣ်နီၤ နသုတလိၣ်ဟးဘၣ်ခါ နသုမ့ၢ်ဟးန့ၣ် တနံၤညါလၢသုးက့နွံ BGF ဖီၣ်ပီၤတၢ်ချုးခံဂၤလံ အသးနံၣ် 18 နံၣ်နီၤ ဘၣ်ဆၣ်လၢသုးက့နွံနီၤ BGF ဖီၣ်ပီၤတၢ်နီၤ အခါန့ၣ် BGF ဖီၣ်ပီၤတၢ်နီၤ အခါန့ၣ် BGF ဖီၣ်ပီၤတၢ် အမၢလဲၤထီၣ်ဝဲဒၣ်လၢသုးက့ဃု လဲၤထီၣ်ဝဲဒၣ်လၢလ့က့ၢ်ကီးမဲာ်တီတလ့နီၤ တၢ်ကစီၣ်ဂ့ၢ်ဂီၢ်အူနီၤ အဝဲန့ၣ် ဟဲလၢမဆါလံ တၢ်မ့ၢ်တပျၢ်လီၤလံဘၣ်နီၤ တၢ်ကစီၣ်ဂ့ၢ်ဂီၢ်အူဟဲထီၣ်ခံမံၤညါနီၤ အခါန့ၣ် အဝဲဒၣ်ကဲဝဲဒၣ်လၢလ့က့ၢ်ကီး အဝဲ BGF နီၤ ပှၤပဒီပုၢ်ဝဲၢ်သ့ၣ်တဟါညါနီၤ ယတဲတၢ်ကစီၣ်န့ၣ် မ့ၢ်ပျၢ်တၢ်ကစီၣ်န့ၣ်နီၤ အဝဲဘၣ်ဆဲးလၢ BGF တၢ်ဂ့ၢ်မ့ၢ်ဂ့ၤ ပယီၤတၢ်ဂ့ၢ်မ့ၢ်ဂ့ၤ အတၢ်ကူၣ် ပယီၤကူၣ်ထီၣ်ပှၤလၢ DKBA အဆံအီၤန့ၣ်မ့ၢ်ဂ့ၤနီၤ မ့ၢ်လီၤဒီး BGF န့ၣ် အဝဲအသုးလီၤစှၤ အသုးတအိၣ်အါလၢၤဘၣ်နီၤ BGF န့ၣ် အသုးတအိၣ်အါလၢၤဘၣ်တခီန့ၣ် အသုး အဝဲဒၣ်ကမၤအါထီၣ်သုးန့ၣ် ဃုခွဲသုးတဘၣ်အဃိဃိန့ၣ် အဝဲဟးလူၤဖီၣ်မူသူန့ၢ်မီၤတၢ်နီၤ ဖိသၣ်အိၣ်ခံဂၤနီၤ လၢသုးက့နွံလဲၤပှ့ၤအီၣ်တၢ်နီၤ သးနံၣ် 18 နံၣ်ဝဲတဂၤန့ၣ် သးပ့ၤနီၣ်နီၤ အဝဲဖီၣ်န့ၢ်ဝဲဒၣ် လီၤန့ၣ် က့ၤကိးဝဲဒၣ်နီၤ ဟ့ၣ်ဒုးကဲဝဲဒၣ် ဟ့ၣ်ဒုးကဲဝဲ BGF နီၤ ဟ့ၣ်ဒုးလဲၤတၢ်မဲာ်ညါ ပဒီပုၢ်ဝဲၢ်သ့ၣ်နီၤ ယတဲထီဘိလီၤ ကီၢ်သူလ့ၤန့ၣ် နကဘီယူၤဟဲဒၣ်ဝဲဟဲသ့ တၢ်မ့ၢ်တၢ်တီအိၣ်ဒီးပှၤ တၢ်တီတၢ်လိၤအိၣ်ဒီးပှၤ ကဘီယူၤဟဲဒၣ်ဝဲ ကျိဖးဒိၣ်ဟဲဒၣ်ဝဲ ကျိချံဟဲဒၣ်ဝဲ ဟဲဖဲဟဲသ့တလိၣ်ပျံၤဘၣ် တၢ်ထုကဖၣ် ဖဲအဝဲဒၣ် ကစၢ်ယွၤအိၣ်လၢပဂီၢ်ထံး ကစၢ်ကျိၤအိၣ်လၢပဂီၢ်ထံး ပမၤတၢ်မ့ၢ်တၢ်တီ တၢ်မ့ၢ်တၢ်တီတုၤလီၤ တၢ်မ့ၢ်တၢ်တီအိၣ်ပကပၤလီၤ. ယအဲၣ်ဒိးတဲဝဲပဒီပုၢ်ဝဲၢ်ခဲလၢာ်နီၤ ပဒီပုၢ်ဝဲၢ် BGF န့ၣ်နီၤ ယအဲၣ်ဒိးတဲပဒီပုၢ်ဝဲၢ်နီၤ တလိၣ်ဟးတဂ့ၤ နသုမ့ၢ်ဟးဒီး BGF မ့ၢ်ထံၣ်သု BGF ကဖီၣ်ပတၢ်လီၤ တဲပျီၢ်ဘၣ်နသုဝံၤလံနီၤ ဖိဒံဖိသၣ်သူၣ်ဘီၣ်သးစၢ်နီၤ မုၢ်ဂၢ်ဖါတံၢ်နီၤ ယတဲနသုဝံၤလံ သုမ့ၢ်တကနၣ်ဒီး ဝံၤလီၤ. ပှၤမ့ၢ်သု ပှၤမ့ၢ်ဖီၣ်နသု ပှၤမ့ၢ်ဟ့ၣ်ဒုးကဲ BGF ဒီး ပှၤကဟ့ၣ်ဒုးလဲၤလၢသုးက့ဃု လၢလ့က့ၢ်ကီးလၢမဲၢ်တီတလ့နီၤ မ့ၢ်ဘၣ်သးသံဒီးလဲၤယၤမ့ၢ်ယၤ အခါအံၤတဘၣ်န့ၣ် လ့က့ၢ်ကီးန့ၣ် သံတဖၣ်န့ၣ်နီၤ ပှၤတလဲၤခူၣ်ဘၢလီၤအကၠိဘၣ် နၢအုၣ်ဒီဒူၣ်လံခါအံၤ ပဒီပုၢ်ဝဲၢ်န့ၣ် ဒ်သိးယတဲနသုမ့ၢ်တနာ်သုက့ၤလီၤဘၣ်ခါ နၢအုၣ်လံ သံအိၣ်နီၣ်ဒဲးလံ ပှၤဝဲဟးတဘ့ၣ်ဧါ ဟးတဂၤဖျိးတဂၤ ဟးတဂၤပှၤခးတဂၤလီၤမ့ၢ်ယၤ ရှဲရှဲလီၤ မ့ၢ်ယၤ ယအဲၣ်ဒိးတဲလီၤခံထံၣ်တထံၣ်ဒီး တၢ်ဂ့ၢ်ဂ့ၢ်ကီအိၣ်ဟဲထီၣ်ကဒါလၢသီတမံၤလၢမတၤလဲၣ်နီၤ အဃိမ့ၢ်န့ၣ် ယအဲၣ်ဒိးတဲဝဲဒၣ်ခံထံၣ်တထံၣ်နီၤ အဝဲဒၣ် တၢ်ကစီၣ်ဟဲထီၣ်ဝဲကဲန့ၣ်နီၤ ယမုၢ်လၢ်န့ၣ်နသုနီၤ ပဒုး ယကွၢ်န့ၢ်နစိၤနီၤ စဲးဖိတဂ့ၤနီၤ ဝဲဝံသးစူၤနီၤ ဝဲတဲတၢ်ကစီၣ်နီၤ စဲးဖိတဂ့ၤနီၤ ဝဲနီၤ အဝဲအဃိမ့ၢ်န့ၣ် ယတဲဒီပုၢ်ဝဲၢ်ခဲလၢာ်နီၤ အဝဲယဟ့ၣ်ပျီၢ်ဘၣ်န့ၣ်သုဝံၤလံနီၤ အခါအံၤသ့ၣ်နီၤ သုးက့နွံဒီး ဘၣ်ဆၣ်လၢသုးက့နွံသ့ၣ်နီၤ ဝံသးစူၤနီၤ တဲတၢ်ကစီၣ်နီၤ မ့ၢ်ဘၣ်ဆၣ်လၢသုးက့နွံသ့ၣ်နီၤ သုးက့ကိးဘ့ၣ်ဒဲး ပှၤဟ့ၣ်လီၤအမံၤလံနီၤ သုးက့နွံသ့ၣ်ခးတၢ်န့ၣ်လံနီၤ တၢ်ကစီၣ်မ့ၢ်ဝဲလၢ တၢ်မ့ၢ်တၢ်တီ တၢ်တီတၢ်လိၤ တၢ်မုာ်တၢ်ခုၣ်ဝဲန့ၣ် ဘၣ်ပသူၣ်ခုသးခု ဘၣ်ပသူၣ်ဘဲသးဘဲဆါမးနီၤ ယဆိကမိၣ်သးဒီး ဘၣ်ဆၣ်လၢသုးက့နွံသ့ၣ် ပှၤဟ့ၣ်လီၤအမံၤလံနီၤ ပခိၣ်ပနၢ်ထုးလီၤအမံၤဟ့ၣ်လီၤဝံၤလံနီၤ ခးန့ၢ်လံနီၤ ပဒီပုၢ်ဝဲၢ်ပှၤသုးဖိသ့ၣ်ကိးဒံကိးဒဲးလၢတက့ၢ်နီၤ ဘၣ်ဆၣ်လၢကမျၢၢ်အါဂၤဒ်သိးကသ့ၣ်ညါဒီး ဘၣ်ဆၣ်လၢသုးက့နွံဘ့ၣ်န့ၣ် ပှၤတဲဆါ ပှၤတဲဆါနီၤ အဃိမ့ၢ်န့ၣ်ခါန့ၣ် သုးက့နွံန့ၣ် ပှၤဟ့ၣ်လီၤတၢ်ကလုၢ်လံ ခးန့ၢ်လံ လဲၤန့ၢ်လံ မၤန့ၢ်လံန့ၣ် ပှၤဖိဒံဖိသၣ် ပှၤတၢ်ဖံးတၢ်မၤပှၤမၤလီၤနီၤ ကဲ ခံထံၣ်တထံၣ်နီၤ ပဒီပုၢ်ဝဲၢ်သ့ၣ် ပကလဲၤဒီးလၢ ပဒီပုၢ်ဝဲၢ်သုးက့နွံ ယကဟ့ၣ်လီၤတၢ်ပျီတထံၣ်နီၤ မုၢ်ဂီၤဒီး ယတဲပၠးလၢကမျၢၢ်ဝံၤလံ လၢသူၣ်ဘီၣ်သးစၢ်ဖိဒံဖိသၣ်န့ၣ် ဟးလိာ်ကွဲတဖၣ်န့ၣ် ယတဲဝံၤလံနီၤ ပာ်မုာ်ပာ်လၤဝဲန့ၣ် ပှၤဖီၣ် BGF ဖီၣ်ပီးတၢ်နီၤ လၢတၢ်ဒုးတၢ်ယၤလၢ တၢ်ဒုးတၢ်ယၤဟီဒီး ပှၤဟ့ၣ် ပှၤထုးအီၣ်တၢ်ကလုၢ်ဝံၤလံ ခးန့ၢ်လံန့ၣ်နီၤ ဝံၤလံနီၤ ခံထံၣ်တထံၣ်ဒီးန့ၣ် ယနၢ်ဟူဝဲဒၣ်အခါနီၤ ဘၣ်ဆၣ်လၢ ဂျဲ ဘၣ်ဆၣ်ဒၣ်လၢ ဂျဲတဒါ ဘၣ်ဆၣ်လၢ ခရဲတိၤ ပှၤကညီကိးဝဲနီၤ ပမ့ၢ်ကိးလၢပှိၢ်န့ၣ် ဘၣ်ဆၣ်ဝဲဒၣ်လၢ ခရဲတိၤ မ့ၢ်ဝဲဒၣ်ပလ့းနီၤ ဘၣ်ဆၣ်ဝဲဒၣ်လၢ ခရဲတိၤပလ့း မ့ၢ်ဘၣ်ဆၣ်ဝဲဒၣ်လၢ တၢ်လၢခရဲတိၤဒီး ယလဲၤတုၤဝဲမဟါမးယၤမ့ၢ်ဧါ ယအိၣ်ယိမဟါ ယဟဲလီၤ ယအိၣ်မနၤကစၢၤယဂဲၤလီၤ ယအိၣ်မနၤကစၢၤယဂဲၤထီၣ်ဘီဘီန့ၣ်မ့ၢ်ဧါ ခရဲတိၤ အဃိမ့ၢ်န့ၣ် ယအဲၣ်ဒိးတဲဝဲဒၣ်လၢပှၤဟ့ၣ်လီၤတၢ်ကစီၣ်နီၤ အဝဲကဲဝဲဒၣ်လၢ ပှၤဟ့ၣ်လီၤတၢ်ကစီၣ်န့ၣ် မ့ၢ်ဖိဒံဖိသၣ်နီၤ ကဲဝဲဒၣ် ယဲနီၤ ယဲသုးနီၤ ယဲသုးလၢအဲၣ်ဘၣ်ပပှၤကညီအိၣ်န့ၣ် ယဲသုးလၢအဲၣ်ဘၣ်ပပှၤကညီန့ၣ် ဟဲထီၣ်ဝဲဟ့ၣ်လီၤတၢ်ကစီၣ်နီၤ တဲဝဲဒၣ်အခါန့ၣ် ပှၤပံာ်ကျဲလၢာ်လံနီၤ ပှၤပံာ်ကျဲလၢာ်လံန့ၣ် ကးမတၤဒ်မး ပှၤတဟ့ၣ်ဒုးဟဲဘၣ်နီၤ တၢ်မ့ၢ်သ့ၣ်န့ၣ် ပယီၤန့ၣ် အဝဲကူၣ်ဝဲဒၣ်ဒ်လဲၣ် အဝဲဒိးဝဲဒၣ်ကး ကဲးစ့ယ့ အဒိးဝဲဒၣ်ကဲးစ့ယ့ကး အဒိးဝဲဒၣ် မတၤလဲၣ် အဒိးဝဲဒၣ်ကဲးစ့ယ့ကးန့ၣ် အဝဲတဲဒၣ်လၢ ဟဲထီၣ်သၢပှၤကညီကဲးစ့ယ့ဒၣ်လီၤ အဝဲတဲဒၣ်လၢအပူၤန့ၣ် ပယီၤသုးပှဲၤပှဲၤနီၤ တဟ့ၣ်ဒုးကွၢ်ဝဲဘၣ် ပျီၢ်သးဒီပုၢ်ဝဲၢ်သ့ၣ် မ့ၢ်ဟဲထီၣ်လၢကဲးစ့ယ့ ကဲးစ့ယ့ နသုစံးမ့ၢ်တစံၣ်လီၤန့ၣ် ခးခဲလၢာ်ဝံၤလီၤ ဒီပုၢ်ဝဲၢ်သ့ၣ်နီၤ ပဒီပုၢ်ဝဲၢ်သုးက့နွံနီၤ ယဟ့ၣ်ပျီၢ်သုနီၤ နသုမ့ၢ် ခံထံၣ်တထံၣ်ဒီးနီၤ ဝဲဒၣ်လၢ ကဲးစ့ယ့ကးနီၤ အဝဲကဟဲထီၣ်ဝဲဒၣ်လၢကဲးစ့ယ့ကး ပပှၤကညီကိးလၢကဲးစ့ယ့ကး ပမ့ၢ်ကိးလၢပှၤကညီန့ၣ် မ့ၢ်ဝဲဒၣ်လၢ အဝဲ ကါကၠီၤတၢ်ဆါနီၤ ကါကၠီၤတၢ်ဆါ ပမ့ၢ်ကိးလၢပှၤကညီနီၤ သိလ့ၣ်ကၠီၤတၢ်ဆါ ဘၣ်နီၢ်နီၢ်ကိးလၢသိလ့ၣ်နီၤ ဝဲဒၣ်ပကိးလၢကါ သိလ့ၣ်ကၠီၤတၢ်ဆါန့ၣ် ဟဲထီၣ်ဝဲဒၣ်သုးက့နွံန့ၣ် ဟဲထီၣ်ဝဲဒၣ်န့ၣ် အဝဲကၠီၤဝဲဒၣ်ယဲန့ၣ်နီၤ အဝဲဟဲထီၣ်လၢယိၤသုးကါတဘူၣ်ဘၣ် ပှၤဒိန့ၢ်တၢ်ဂီၤတၢ်ဖီၣ်ဝဲတ့ၢ်ဒီး ခံထံၣ်တထံၣ်န့ၣ် အဝဲဟဲထီၣ်ဝဲဒၣ်လၢကါဖးဒိၣ် ကးဘၢဝဲဒၣ်ဒီးပၢ်တူၢ်နီၤ ဟဲထီၣ်လၢဆၢနပ့ကါဒီးဖးဒိၣ်န့ၣ် ကါန့ၣ်ပာ်သးကဲကါန့ၣ် ပာ်တၢ်ဖီခိၣ်န့ၣ် ကးဘၢဝဲဒၣ်ဒီးပၢ်တူၢ် မ့ၢ်လီၤပှၤကဆိကမိၣ်လၢတီၢ်တၢ်အီၣ်တၢ်အီ ကဲန့ၣ်တထံၣ် အဟဲထီၣ်ဖျိခံခိၣ်လံ ဒီပုၢ်ဝဲၢ်သ့ၣ် ဟဲထီၣ်ဖျိခံခိၣ်လံ တၢ်ဂီၤတၢ်ဖီၣ်န့ၣ် သုထံၣ်လီၤ ပှၤတ့ၢ်ထီၣ်နီၤ အဝဲဒၣ် တလိၣ်ဘၣ် အဟဲကျဲဟုလဲၣ် တၢ်ကစီၣ်ဟးထီၣ်လီၤနီၤ ပဒီပုၢ်ဝဲၢ်လိၣ်သးဆံးဘၣ် ပပှၤကလုာ်အဲၣ်ဘၣ်ပှၤအိၣ်ဒီဒူၣ်နီၤ အဃိမ့ၢ်န့ၣ် လိၣ်သးဆံးဘၣ် ဟ့ၣ်လီၤတၢ်ကစီၣ်မ့ၢ်ဆိၣ်ဂီၤ ယတဲတၢ်မ့ၢ်တၢ်တီလီၤနီၤ ဆှၢလီၤသးနီၤ ပဒီပုၢ်ဝဲၢ်ကိးဒံကိးဂၤဒဲးန့ၣ်ဒီးကသ့ၣ်ညါနီၤ ခံထံၣ်တထံၣ်ဒီးန့ၣ် အဝဲဟဲထီၣ်ဒီးကါမနုၤလဲၣ် သီခါကါ သီခါကါ ပှၤဘၣ်နီၤနီၤကိးဝဲလၢကၠီၤသီ ဘၣ်နီၤနီၤကိးဝဲဒၣ်လၢသီခါနီၤ အဝဲဒိးဝဲဒၣ်ကါန့ၣ် ပှၤမ့ၢ်တသ့ၣ်ညါ အိ သီခါကါတၢ်လီၤ ကၠီၤသီကါတၢ်လီၤ တလိၣ်ဆံးဘၣ် လၢအပူၤန့ၣ်တမ့ၢ်ဘၣ်နီၤ တမ့ၢ်သီခါအိၣ်ဘၣ် ကၠီၤသီအိၣ်ဘၣ် လၢအလီၢ်ခံန့ၣ် ပာ်ခူသူၣ်ဝဲဒၣ်ပယီၤသုးပှဲၤပှဲၤ ဟဲထီၣ်ကိးဝဲဒၣ်ယဲန့ၣ်နီၤ ဟဲထီၣ်ကိးဝဲဒၣ်လၢမၠၣ်ဝတံၤလီၤန့ၣ် ဟ့ၣ်တစံၣ်လီၤဝဲဒၣ်န့ၣ် တလဲၤဝဲလၢၤဘၣ် ဟ့ၣ်တစံၣ်လီၤဝဲလီၤန့ၣ် ဝဲဟ့ၣ်တလဲၤတၢ်မဲာ်ညါနီၤ လဲၤထီၣ်လူၤစဲးခူနီၤ န့ၣ် ပဒီပုၢ်ဝဲၢ်သ့ၣ်ပျီသးနီၤ ဆှၢလီၤသးမ့ၢ်အါ ဆဲးဖ့ၣ်လီၤသးမ့ၢ်အါနီၤ ကၠီၤသီကါမ့ၢ်ဂ့ၤ ကၠီၤသီကါမ့ၢ်ဂ့ၤ မ့ၢ်သီခါကါမ့ၢ်ဂ့ၤ မ့ၢ်ဟဲထီၣ်န့ၣ်နီၤ နသုမ့ၢ်လိၣ်ပျၢ်လိာ်ဝဲနီၤ နသုဘၣ်စံး စံးမ့ၢ်တစံၣ်လီၤန့ၣ် ခးတံၢ်ဝဲလီၤနီၤ နသုမ့ၢ်လဲၤစံးနစံးကြီတဂၤတဂ့ၤ အဝဲကနီဖုးကါ မ့ၢ်လီၤန့ၣ် အဝဲကခးဖုးနၤနီၤ နသုကဘၣ်ဒိဘၣ်ထံးကဘၣ်သံနီၤ နစံးမ့ၢ်တစံၣ်လီၤဘၣ်န့ၣ် အိၣ်ခိးလီၤပှဲၤန့ၣ်ဝံၤလီၤ ဝဲမ့ၢ်ဝဲန့ၣ်ကွံာ်လီၤဘိဖဲအပူၤန့ၣ်ဖျၢၣ်ဝံၤလီၤ ကၠီၤသံအကၠီၤသီအယါခဲလၢာ်မ့ၢ်ဧါ အခါန့ၣ် ပှၤပ့ၤအကျဲ လိၣ်ဝဲဟဲတန့ၢ်လၢၤဘၣ်နီၤ လိၣ်ဝဲဟဲတန့ၢ်န့ၣ် အဟဲနီၤ လိၣ်ဝဲဟဲတန့ၢ်န့ၣ် အဟဲ အဟဲန့ၣ် အဝဲဒၣ်ဝဲန့ၣ် ပှၤတဲဝဲန့ၣ် မ့ၢ်ပလံၤလီၤ မ့ၢ်ဝဲဒၣ်ပယီၤပလံၤလီၤ မ့ၢ်ဝဲဒၣ်အိၣ်ဝဲဒၣ်လၢတိၤလီၤ သ့ၣ်ညါဝဲလီၤ ပတကိးဖျါမံၤသၣ်ဘၣ်နီၤ အဃိမ့ၢ်န့ၣ် ယကတဲပျီနသုကဲန့ၣ်လီၤနီၤ ပဒီပုၢ်ဝဲၢ်သ့ၣ်ပျီသးနီၤ ယကတဲကဒါပဒီပုၢ်ဝဲၢ်လၢပိၢ်ထံးတကပၤနီၤ လၢမိၢ်ထံးတၢ်တဲတကပၤနီၤ ယဆိသးတၢ်ကစီၣ်ဒီး ယတတဲအါဘၣ်နီၤ ယကတဲပှဲၤန့ၣ်လီၤ တဲတကုာ်တကုာ်လီၤနီၤ လၢသုးဒီး ယတဲဝံၤလံနီၤ ယကတဲကဒါလၢမိၢ်ထံးတကပၤ ယကတဲကဒါလၢပယီၤတကပၤနီၤ ယဆိလၢပယီၤတကပၤဒီး ယတအဲၣ်ဒိးတဲဘၣ်နီၤ ဘၣ်တၢ်ကလုၢ်လၢပယီၤခီဒီး ယတသိပသ့ဘၣ်နီၤ အဝဲ မ့ၢ်ယကဘၣ်သိယၤ ကျွန်တော်တို့ တိုင်းရင်းသား ညီအစ်ကို မောင်နှမ အားလုံးနော် ကျွန်တော် ပိုးကရင်နဲ့ စကောကရင် ပြောတဲ့အခါမှာနော် နားမလည်ဘူးဆိုရင် နားလည်အောင် ပြောပြမယ်ဆိုရင် နားလည်အောင် နားထောင်စီ comment ရေးပေး comment ရေးဆို မြန်မာစကား ပြောပေးပါလို့ ခေါ်ပေး ရေးပေးဆို မြန်မာစကား ပြောပေးမယ်နော် မရေးပေး မပြောဘူးနော် comment ရေးမှ ရမှာနော် comment ရေးမှ ရမှာနော် comment မရေးတော့ မပြောဘူးနော် အမ့ၢ်လီၤလၢဖျိးနီၤ ယမလီၤလီၤ အမ့ၢ်လီၤလၢပယီၤနီၤ ယမလီၤလီၤ အမ့ၢ်လီၤလၢစီၤနီၤ ယမလီၤလီၤ ယမထဲလီၤကဒါလၢဖျိးန့ၣ် အိၣ်ဆူၣ်လီၤစဲးထီၣ်ဖိဝဲကိးဂၤဒဲးန့ၣ် ဘၣ်လူဘၣ် အဝဲဒၣ် ဘၣ်ဆၣ်လၢနံၣ်ထူနံၣ်ဆံလၢလါဆံနံၣ်ဘ့နံၣ်ဆံနံၣ်တီ အသီနံၣ်ဆံ ဘၣ်ဆၣ်ဝဲဒၣ်လၢသီကဲၤဃုန့ၣ် ဘၣ်ဆၣ်လၢလံက့ကီၢ်ဆဒီး ဒ့ မဲၣ်တီၤတလ့ဆဒီး ကဲထီၣ်ဝဲဒူဒူအခိၣ်ကၠိန့ၣ် ဟးဖျိးဖိစီၤဖိသီး လူဝဲဆမၤဘူန့ၣ် လူဝဲဒၣ်ဆမၤဘူတနီၤလဲၣ်န့ၣ် အနံၣ်လၢလူဝဲဒၣ်ဆအီဆအီ လူဝဲဒၣ်ဆဂဲၤသးချ့ လူဝဲဒၣ်ဃုထံနွဲထံယီၤသးဒူခူသးန့ၣ် ယဆိကမိၣ်နသ့မၤဘၣ်ဒီး ဘၣ်ဆၣ်လၢ ဟၢမွဲဖျိးဖိစီၤဖိန့ၣ် မွဲဝဲဒၣ် အီဆဂဲၤသးဝံ အီမံၤဒီးဆဒူးဆလါ ယမုၢ်လၢ်န့ၣ်နသ့ဆီထွဲမၤဘူ ဆအီဆအီ ဆီထွဲမၤဘူ ဆဒူးဆလါဆဂဲၤသး နသ့ဆီထွဲမၤဘူနီၤ ဖျိးမုာ်မဂဲၢ် ဖျိးမုာ်မဂဲၢ်နီၤ ဟးဘၣ်ဘၣ်မၤဒုးအီသံဒီး ဟးဘၣ်ဘၣ်အဲၣ်ခီၣ်အသံဒီး ဆဒူးဆလါဒီးဆဂဲၤသး အသံအီဝဲနီၤ ဟးဆဂဲၤသးယိာ်ဂဲၤဖးဘီလဲၣ် ဟးဆဒူးယိာ်ဝံဖးဘီလဲၣ်နီၤ အသံသံယါလီၤ မ့ၢ်ယအခါယိာ်နီၤ လၢလံက့ကီၢ်ဒီးမဲၣ်တီၤတလ့န့ၣ် အခါယိာ်နီၤ အီဝဲဒၣ်လီၤလၢပယီၤန့ၣ် လီၤလၢ အီဝဲဒၣ်ထီဘးလၢလယၤဘျဲအီၤ လယၤဘျဲအီၤ ထီၣ်ဖုဝဲ လယၤဘျဲနီၤ အီဝဲဒၣ် အ့ၣ်စ့လီၤ ကဲအီဝဲဒၣ်ယါအုၣ်ထံၣ်အီၤမ့ၢ်ဧါ ယမုၢ်လၢ်န့ၣ် နသ့ထီၣ်ဖုဝဲဖျိးဖိစီၤဖိသဲးကိးဂၤဒဲး ဟးဘၣ်လိၣ်ဆမၤဘူမၤဆၢ ဒူဒူအခိၣ်ကၠိ အ့ၣ်ဂိၣ်နီၤ ဟးဖျိးဖိစီၤဖိ လၢဟးသီးလၢဖျိးလၢခဲအံၤ ဘၣ်ထဲးစံ လၢဟးဖျိးဖိစီၤဖိလၢ ဝဲဒၣ် PDF သ့ၣ်ဘၣ်ထဲးစံ အ့ၣ်ဂိၣ်ဆၢသံၣ်ဆၢစးသ့ၣ်အိၣ်လၢဂၤနံၣ်ဂၤစံ လူၢ်မုာ်ဂၤတခါနီၤ နဟးဖျိးဖိစီၤဖိသီး ဘၣ်ထဲးအါမး ဘၣ်ထဲးအါမးန့ၣ် အ့ၣ်ဂိၣ်အခါယိာ်သ့ၣ် ဟးဖျိးဖိစီၤဖိသီးသဲးလၢ လီၤခီနီၤ လီၤဝဲဒၣ် အ့ၣ်ဂိၣ်ဒီးလၢ ဟးထီၣ်ပူၤဝဲလၢတကံဘ့ၣ်လံ ဘၣ်ထဲးအိၣ်လၢဂၤနံၣ်ဂၤစံန့ၣ် အ့ၣ်ဂိၣ်လၢဟးသီးဖျိးနီၤ သ့ၣ်အိၣ်လၢဂၤနံၣ်ဂၤစံ လၢဘၣ်ထဲးနီၤ မုၢ်ဂၤလၢနံၤနီၤ ဆခွါသ့ၣ်နၢ်ဖးဒု သ့ၣ်နၢ်ဖးဒုချံလီၤဝဲသန့ချိနီၤ အသံဘၣ်ထဲးအါမးန့ၣ် လီၤဝဲဒၣ် အ့ၣ်ဂိၣ်နီၤ လီၤဝဲအီၣ်မၢဆူၣ်တိၤဖံးအသံဂီၤကဲဘၣ် ကိးဂၤဒဲးစဲး နံၤထံလၢထံနီၤ အသံအီက့ၤဝဲဒၣ် ဆမၤဘူန့ၣ် အသံ လီၤဝဲဒၣ် ဝဲၤခွါ လီၤဝဲဒၣ် ဟးခးယယိာ် ယဲနံၤယဲနၤထီဘးယီၤန့ၣ် လီၤဝဲဒၣ် ဟၢသံ မ့ၢ်အီဘျဲၣ် အီဘၣ်ဘျဲၣ် အီဘၣ်လၢဘျဲၣ်အီၤနီၤ မ့ၢ်အီဘၣ်နီၤဘျဲၣ် လၢနီၢ်သံ အီဘၣ်အယါဘ့ၣ်သိး အီဆၢဘ့ၣ်သိး အီဆၢသံအယါသၣ်အိၣ်အ့ၣ်အိၣ်ဒီး ပှဲၤသးယံၤခးယကိးနံၤဒဲးလီၤဝဲဒၣ် န့ၣ် မံအီၤလီၤန့ၣ် ယခးဒီးကျိ ခးဒီးသ့ၣ်နၤအဖုးတၢ်လီၤ ယခးဒီးဖုးလၢက့ဒီးခးဒီးထီၣ် လီၤအံၤလီၤဝဲဒၣ်ဆၢယဲၢ်နံၤယဲၢ်နၤမံအီၤဘျဲၣ်အံၤနီၤ လီၤပှဲၤလီၤထီၣ်အံၤ လီၤဝဲဒၣ်အ့ၣ်ဂိၣ်ဒီးမတၤဂၤလဲၣ်န့ၣ်နီၤ ပယီၤခွဲးသ့ၣ်နၤဖးဒိၣ်နီၤ အဖျဲၣ်သဲးဘၣ်ခဲမ့ၢ် အိၣ်လၢအဆံၣ်ဘဲလဲၣ်လီၤဝဲဒၣ် အ့ၣ်ဂိၣ်ဒီး အဖျဲၣ်သ့ၣ်ဝဲလၢဂၤန့ၣ်ဂၤ အဖျဲၣ်သ့ၣ်ဝဲလၢဂၤနီၤ အကဆါမ့ၢ်ထံၣ်လီၤမၢ် အဲၣ်ဝဲဒူမးအဖျဲၣ်လၢဂၤန့ၣ် လၢအဲၣ်ဝဲဒူဒူနီၤ အဆၢဘါထဲးခိၣ်ဆူၣ်အသီခူ လၢဂၤသံစုဘါထဲးလၢကဲးအံၤ အသီခူလၢဂၤသံခးမ့ၢ်နီၤ လီၤဝဲပဖုးခွါလီၤဝဲဒၣ် အနံၤအသီၣ်အါသံလီၤဝဲဒၣ်ခးသကဲလံလီၤဝဲဒၣ် မံအလၢဘဲအလီၤပှဲၤဒၣ်ဘၣ် ယလီၤယီၤဒီးဝဲ တၢ်ဖိဝဲသ့ၣ်ဟၢဖျၢၣ်ဖိစီၤဖိန့ၣ် ယကတီၤဘၣ်ဟၢဖျၢၣ်အသီဖျၢၣ် မပှဲၤသးခိၣ်ကၠိ ဘၣ်လူၢ်ဝဲဒၣ်ဆီအီဆီအီနီၤ ယမုၢ်လၢ်ဘ့သိးလၢပှဲၤသး ဘ့သိး အဂဲၤဘျးမအိၣ် ဘ့သိးအဂဲၤဘျးမဆူ ဟဘၣ်ဆီၣ်ထွဲတဘၣ် နၢၤအတၢ်အိၣ် ယၢၤအတၢ်အိၣ် ခမျၢၢ်ကိးဂၤအတၢ်အိၣ်န့ၣ် ခီဖုခီချၢခီဒွဲသဲၣ်ခီန့ၣ် ကဂၤဒီးခမျၢၢ်သ့ၣ် နသုဆီၣ်ထွဲမၤဘူးကဲဘၣ်လၢကိးဂၤဒဲးစဲး နလၢခီ နသုဂဲၤအီၣ်ကး ဂဲၤအီၣ်ကးဝဲဒၣ် ပီၢ်နီၢ်ပၤဂ့ၤမွဲ ယတ့ၢ်အီၤဝံၤအီၤ နသုဂဲၤအီၣ်ကး နသု မံလီၤလၢယအိၣ်န့ၣ် နသုယဆိကမိၣ်နီၤ နသုဂဲၤအီၣ်ကးနီၤ ယမဖျီၣ်နသုန့ၣ် ယမလီၤသးဘ့ၣ်နီၣ်သိးလၢထံန့ၣ် ယဘၣ်လူၢ်ဝဲဆီမၤဘူးတစးလီၤန့ၣ် ဘၣ်လူၢ်ဝဲအါမးန့ၣ် ယမုၢ်လၢ်အိၣ် ဘၣ်လူၢ်ဝဲလၢ အအိၣ်လၢအသ့လၢအသးသံလူၢ်လီၤန့ၣ် မ့ၢ်ပယီၤသ့ၣ်နီၤ ဟးဘၣ်ကတီၤအ့ၣ်ဖျၢၣ်ဖိစီၤဖိ ဟးဖျၢၣ်ဖိစီၤဖိ ယအဲၣ်ဆၢတီဆၢလိၤ အဲၣ်ဆၢအဲၣ်ဆၢကွံ မ့ၢ် အဝဲဒၣ်ပယီၤဂဲၤဒၣ်ဝဲလ့ၤပျီ ဂဲၤဒၣ်ဝဲသ့ၣ်နၤဖးဒိၣ် ဂဲၤဒၣ်ဝဲဘၣ်ကတီၤအ့ၣ် ဟးဖျၢၣ်ဖိစီၤဖိဘၣ်နီတမံၤ ကဲထီၣ်သီၣ်အိၣ်နၤလီၤ မ့ၢ် ကဲထီၣ်သီၣ်အိၣ်နၤလီၤ အ့ၣ်အိၣ်ဒီးခမျၢၢ် လူၢ်ဟးလီၤခါနီၤ ခမျၢၢ်အိၣ်ခဲ ခမျၢၢ်ဆီၣ်ထွဲဟၢ မ့ၢ် ပယီၤ အခါမ့ၢ်အီၤလဲၣ်လၢခီယိ ခမျၢၢ်ဆူခမျၢၢ်ကဲနီၤ ဘၣ်ဒီးခမျၢၢ်နူၤဖၢနီၤ အဝဲ ဒံးဝဲလီၤ ခိၣ်ယိန့ၣ်လဲၣ်န့ၣ် ဆၢမၤဆဂံၤနီၤ ဆဂံၤမပျီခဲလီၤ အခိၣ်ကၠိနီၤ ဘၣ်သးမ့ၢ်အံၤန့ၣ် သ့ၣ်နၤဖးဒံး ယမလီၤနီၤ ဟးဖျၢၣ်ဖိစီၤဖိ ဆဂံၤဆတီၤ ဆဂံၤအိၣ် ယမလီၤန့ၣ် မုၢ်နံၤနံၤခိၣ်နီၤန့ၣ် ပယီၤမၤဘၣ်ဂဲၤပၢၤလီၤအဃုလၢ မုၢ်လီၤအခီၣ်ထံးနီၤန့ၣ်လဲၣ် နီၤဖီၣ်ဒဲးန့ၣ် အခါယိာ်ဂဲၤပၢၤလီၤယီၤထၢဖုဝဲ သးစါလီၤထဲးနၤဝဲ စချဲးအိၣ်နီၤ အခါယိာ် မုၢ်လီၤအဲၣ်အိၣ်သီကဲဃု မ့ၢ်လၢက့ၢ်ကီးသဲးနီၤ မ့ၢ်ဝဲဒၣ်မုၢ်လီၤအဲၣ်ခီၣ်ထံးလၢဟီၣ်အီကံ အခိၣ်ကၠိနီၤ ဂဲၤပၢၤလီၤအဃုယီၤ လၢမံယါခါလံ ယလီၤတၢ်မၤဟးဂၤလံ ပယီၤဂဲၤထီၣ်မ့ၢ် မ့ၢ်ဝဲဒၣ်နီၢ်ခလါခိၣ်ထဲး နီၢ်ခလါခိၣ်လိၤဒီး လပၢ်လပၢ်နီၤ အခီၣ်ထံးလပၢ်နီၤ ပယီၤမၤဘၣ်ဂဲၤပၢၤအခိၣ်ဃု လၢမ့ၢ်လၢဘၣ်ဘၣ်လံၤပၢၤမ့ၢ် အဝဲမ့ၢ်ဂဲၤပၢၤ ဆၢလၢဒၢးနီၤ မ့ၢ်က့ၤအီၤတီတီနီၤ မ့ၢ်က့ၤအီၤဒၢး အခါယိာ်နီၤ ဟးဖျၢၣ်ဖိစီၤဖိမနံၤထံကီၢ် ဟးဖျၢၣ်ဖိစီၤဖိမနံၤထံကီၢ်နီၤ ဒၢးမ့ၢ်က့ၤအီၤကဒါဒၢး ဘၣ်ဆၣ်လၢဒၢးလပၢ်နီၤ ပယီၤဆလီဆလးနီၤ မ့ၢ်က့ၤအီၤကဒါတီ မုၢ်လၢနံၤခိၣ် ဖျၢၣ်စါလီၤထါဝဲ စချဲးအိၣ်နီၤ အခိၣ်ကၠိ အခါယိာ်နီၤ အခါထိယိာ် အခါယိာ်နီၤ ပယီၤသံဂဲၤထီၣ်လီၤ ဂဲၤထီၣ်သံဂဲၤထီၣ်သံလီၤ မ့ၢ်ဟးဖျၢၣ်ဖိစီၤဖိနီၤ ဆတီၤဆလိၤအိၣ် အခါယိာ် ဂဲၤဒၣ်ဝဲလ့ၤပျီ မုၢ်လၢနံၤခိၣ်န့ၣ် ယမလီၤပျါနသံ အ့လၢနဲအခိၣ်ယိာ် အဂဲၤခွဲးဆၢဒီးလ့ၤပျီတစးနီၤ ဆဘၣ်ခးလီၤထံအိၣ် အနီၢ်ကဆါနီၢ်ကဆါလီၤထံလီၤ နသံလၢနဲအခိၣ်ယိာ်ဧါ မ့ၢ် ဆတီၤဆလိၤဂဲၤထဲးယီၤ ယလီၤနသံ ဆတီၤဆလိၤအိၣ်ဒံးဟဲယီၤ မ့ၢ် ယနဲအီ မုၢ်လီၤအဲၣ်နသံ အ့လၢနဲအီ မုၢ်လီၤအဲၣ်နသံလံထီဝါ နသံနီၢ်ကါလၢခိ အီၤသံကသံ အီၤအဲၣ်ဘၢၣ်ဖုအဲၣ်မၢမး အ့ၣ်အိၣ်ဖျၢၣ်မုၢ်လူၤဂဲၤ နလံထီဝါကါလၢခိသံ ကါအ့ၣ်လၢချီသးဘၣ်နီၤ ဆတီၤဆလိၤအိၣ်ဖၢဖၢနီၤဟဲ ယနီၤယလံၤဘၣ်ယနဲအီဘၣ်န့ၣ် နမၤဆဲးလၢဘၣ်နီၤ မုၢ်လီၤအဲၣ်ဆၢအၢဆၢခါ မ့ၢ်ဆတီၤဆလိၤအိၣ် မ့ၢ်ယလီၤသီကဲဃုလၢမ့ၢ်စံးဘၣ်န့ၣ် အခိၣ်ကၠိနီၤ ယမလီၤဒၣ် ဖျၢၣ်ဖိစီၤဖိသဲးသီၣ်ဘ့ၣ်နီၤသိးလီၤန့ၣ် ယမလံၤကဒါလၢ ပသံလဲၣ် အဝဲဒၣ်လၢ BGF BGF ပိာ်မသးဒီးမ့ၢ်အီၤလဲၣ် စံၣ်ခွံနီၤ အဝဲဒၣ်ဂဲၤထီၣ်ဝဲဖူပီၤတၢ်န့ၣ် ဝဲဖူပီၤတၢ်ယီၤ ခါယိာ်န့ၣ် ဘၣ်ဆၣ်လၢ BGF ဘၣ်လံၤလၢသီကဲဃုလ့က့ၢ်ကီး လၢသီကဲဃုလ့က့ၢ်ကီး လၢမဲာ်တီတလ့န့ၣ် အသံဘၣ်လူၤလံအိၣ် လံၤဝဲအသူး BGF နီၤ သူးလၢအိၣ်ဘၣ် မကျံ အဝဲဒၣ်သံအါခိၣ်ကၠိ အဝဲကဲဖူပီၤတၢ်န့ၣ် ခါယိာ် ကဲဖူဝဲဒၣ်ပီၤတၢ်ဖူသးလၢနံၤဖူချီ ဝဲဖူသးန့ၢ်ဂၤသီကဲနွဲနီၤ အဝဲလၢဂၤယီၤဆံဃိန့ၣ် ဝဲလၢဂၤယီၤစးလၢယသံယါန့ၣ် ဖူဝဲချီနီၤ အီၤမၢလံၤဝဲဆၢမံယါန့ၣ် ထီၣ်ဖူဝဲဒီးဖျၢၣ်ဖိစီၤဖိသီကဲနွဲလၢပှၤဖူဒံးပျံၤလဲၣ် ကဲကျီလၢဃံန့ၣ် BGF ဖူပီၤတၢ်န့ၣ် ဘ့ၣ်နီၤသိးလၢထံ န့ၣ် နံၤထံလၢထံဒီး ဘၣ်ဆၣ်ဝဲဒၣ်လၢပယီၤဂဲၤထီၣ်ဝဲဒၣ်ကး န့ၣ် လူၢ်ချဲနီၤ ဝဲလၢထိၣ် လၢချဲထိၣ်နီၤ ဆၢဂဲၤထီၣ်နီၤ ဆလီၤပျါန့ၣ် ပလ့သဲးလီၤပျါဝဲဒၣ်န့ၣ် ပယီၤနီၤ ဂဲၤထီၣ် ဂဲၤထီၣ်နီၤ အသံ ဂဲၤထီၣ်ဝဲဒၣ်လၢသီခါကး ဂဲၤထီၣ်ဝဲဒၣ်သီခါကး အ့ၣ်ဂိၣ်နီၤ ဂဲၤထီၣ်ဝဲဒၣ်လၢ ဂဲၤထီၣ်ဝဲသီခါကး အ့ၣ်ဂိၣ်နီၤ ဂဲၤထီၣ်ဝဲဒၣ်လၢက့ၤစ့ယကး ဆၢလၢက့ၤစ့ယကးနီၤ မ့ၢ်ဝဲဒၣ် ကးဆူဆဆၣ်ကး ဆူဆဆၣ်ကးနီၤ အသံဂဲၤထီၣ်ထီၣ်ကးဘ့ၣ်နီၤသန့ၣ် ထီၣ်ဖုဝဲ ယမဆိကမိၣ်အခါယိာ် ဆပံပသးယီၤ ဂဲၤထီၣ်လၢဃံ ဝဲဂဲၤထီၣ်ဂဲၤထီၣ်နီၤ အဖၢၣ်နီၤ အိၣ်ဒီးပယီၤ နသုအဲၣ်လၢဆိကမိၣ်အီၤ နသုမဆိကမိၣ်မ့ၢ်ဝဲဒၣ် ကးလၢခူဂဲၤဆူဆဆၣ်ကး နသုစံးအ့ၣ်နီၤ မၤယီၤလၢအလီၢ်ခဲနီၤ ပယီၤဃိးဃွဲၣ် နသုဘၣ်စံးန့ၣ် အ့အိၣ်နီၤ နသုစံးအ့လၢကၠါလီၤဝဲနီၤ နသုဒွးအံၤအိၣ်လီၤ ခွဲးလီၤပၢလၢဖျၢၣ်အိၣ်လီၤ ဘၣ်ဆၣ်ဒီးလၢဘၣ်ကနီၤနီၤ လီၤဝဲဒၣ် ဖုကၠဲးကၤတၢ်လီၢ် သီခါကၤတၢ်လီၢ်န့ၣ် မ့ၢ် ဘၣ်ကနီၤနီၤကိးဝဲဖုကၠဲး ဘၣ်ကနီၤကိးဝဲမီၣ်နဲကၠဲး ဘၣ်ကနီၤကိးဝဲဒၣ် သီခါ မ့ၢ် သီခါန့ၣ် အခုကၠိနီၤ ဂဲၤထီၣ်ဝဲဒၣ်ကၤဘ့ၣ်ဒီး နသုမုၢ်ကဆိကမိၣ်ကၤ ဖုကၠဲးကၤ သီခါကၤဘ့ၣ်နီၣ်သိး လၢမွဲၤဘၣ်ဟီထီၣ်ပူၤဝဲ လၢနီၣ်သံ မွဲၤဝဲဒၣ် အဝဲဂဲၤထီၣ်ကၤလီၤပာ်နီၤ မွဲၤဝဲဒၣ် ပယီၤ ပာ်လၢအဖၢန့ၣ် အခုကၠိနီၤ နသုဘၣ်စံးထံဆံဆးဆး နသုစံးလၢနံၤအီၤနီၤ နသုဘၣ်ခးခးလီၤ နသုဂၤသီကဲနွဲၣ်န့ၣ် ယမလီၤပျါနသုဘ့ၣ်နီၣ်သိးန့ၣ် ဘၣ်ဆၣ်လၢသီကဲနွဲၣ်သံ အမ့ၢ်လီၤယီၤန့ၣ် ခးဆၢနံၤယီၤနီၤ ယမလီၤသးထီၣ်ပူၤဝဲ ဘၣ်ကနီၤနီၤ လီၤဆၣ်သီကဲနွဲၣ် လီၤဆၣ်သီကဲနွဲၣ်န့ၣ် အခါယီၤနီၤ ဘၣ်ဆၣ်လၢသီကဲနွဲၣ်နီၤ အမ့ၢ်လီၤယီၤ ခးဆၢနံၤယီၤန့ၣ် အဝဲဒၣ်ဆၢထီၣ်အမူးအမ့ၢ်သးအိၣ်လီၤယီၤန့ၣ် ဘၣ်ဆၣ်လၢတရံးကီ အဝဲနီၤ ဘၣ်ဆၣ်လၢတရံးကီလၢ သီကဲနွဲၣ်လၢကဲ လၢအိၣ်ဒီးဖျိသံးပျံၤလၢ BGF ဒီး BGF လူၤဖိပဲာ်တီၤ ကဲလူၤဖိပိာ်တၢ်လၢထံ လၢအိၣ်ပယီၤဂဲၤထီၣ်န့ၣ် လၢနီၣ်သံ ယမ့ၢ်ဂဲၤ ဖံတတဲာ်အသးလၢ PDF လၢအမၤဒံးဧါန့ၣ် လၢကဲန့ၣ် မလီၤသးဘ့ၣ်နီၣ်သိးန့ၣ် ယမ့ၢ်ထဲလီၤကဒီးလၢပယီၤနီၣ်ပံန့ၣ် တိုင်းရင်းသားညီအစ်ကိုမောင်နှမ မင်္ဂလာညချမ်းလေးပါနော်။ ဟိုဟာ 2021 12 လပိုင်း 20 နဲ့ ဟိုဟာ ကျွန်တော်တို့ ဒီ တပ်မဟာ 9 ဘက်က တက်လာမဲ့လမ်းမှာနဲ့ အခု လမ်းကြောင်း ပိတ်ကုန်ပြီနော်။ ဒါပေမဲ့ ပိတ်ကုန်ပြီ ပိတ်ကုန် ပိတ်ပြီနော်။ ဒါပေမဲ့ ပိတ်ပေမဲ့ သူတို့က စစ်ခွေးက ဘယ်လိုမျိုး အကြံထုတ်တယ်လဲ ဒီလိုမျိုး ထုတ်တယ်နော်။ ကျွန်တော်တို့ ဒီတနေ့မှာ တပ်မဟာ 9 မှာ သူတို့ တက်လာတဲ့မှာ သူတို့ ပြောတယ်နော်။ ဟိုဟာ အခုလည်း BGF အရင် ပြောမယ်။ BGF က အခုမှ သူတို့ ပေါ်တာ ဆွဲတယ်နော်။ ပေါ်တာ ဆွဲတယ်။ သူတို့က သူတို့ လူမရှိတော့ဘူး။ သူတို့ တပ်မဟာ 6 လေးကေကော် မဲထော်သလေးမှာ သွားသေတယ်။ သေတော့ သူတို့ လူ သိပ်မရှိတော့ဘူး။ သူတို့ လူက ဟို တပ်မဟာ 5 တပ်မဟာ 1 တပ်မဟာ 2 တပ်မဟာ 3 တပ်မဟာ 4 တပ်မဟာ 5 အကုန် သွားတော့ သူတို့ လူမရှိဘူး။ မရှိတော့ သွားတယ် သေတဲ့လူ များတယ်။ သေတဲ့လူ များတော့ သူတို့က သူတို့ လူမရှိဘူး။ အခု ပေါ်တာ လိုက်ဖမ်းတယ်။ အခု လူငယ်တွေ အပျော်အပါးသွားတွေ မုန့်သွားဝယ်စား သူတို့ လမ်းမှာတွေ့ သူတို့ ဖမ်းတယ်။ ဒီနေ့မှာ နှစ်ယောက် ဖမ်းမိတယ်နော်။ အသက် 18 နှစ်နော်။ သူတို့ လူဖမ်းတယ်။ ဖမ်းပြီးတော့ ယူနီဖောင်း ပေးဝတ်တယ်။ လက်နက် ပေးကိုင်တယ်။ အဲ့မှာ တပ်မဟာ 6 တပ်မဟာ 5 တပ်မဟာ 3 ပေးသွားတယ်နော်။ အဲ့ဒါ သတိထား အဲ့မှာ ဝေးဝေးရှောင်ကြပါလို့ BGF နော်။ နောက်တစ်ခုက စစ်ခွေးက ဒီလိုမျိုး မင်းအောင်လှိုင် အကြံထုတ်တယ်နော်။ ကျွန်တော်တို့ ဒီ တပ်မဟာ 6 မှာ စစ်ခွေး လာကူတယ်နော်။ လာကူတယ်။ အခု တပ်မဟာ 9 မှာလည်း ပြေးခွင့် အမိန့်ပေးပြီနော်။ ပြေးခွင့် အမိန့်ပေးတော့ သူတို့ သိတယ်။ အဲ့ဒါ လမ်းကြောင်း ပိတ်တယ်။ သူတို့က ဘယ်လိုမျိုး လမ်းကြောင်း ပိတ်တယ်ဆိုတော့ ပြီးတော့ သူတို့ ကားစီးတဲ့အခါမှာ သူတို့ ကားစီးတဲ့အခါမှာနော် 10 ဘီးကား 10 ဘီးကား 12 ဘီးကား လက်နက်ကြီး သယ်လာတယ်။ သယ်လာတဲ့အခါမှာ သူတို့ ပတ်တူနဲ့ အုပ်ထားတယ်။ ပတ်တူနဲ့ အုပ်တဲ့အခါမှာ အဲ့ဒါ အမှန်တကယ်က သံချပ်ကား ပါတယ်နော်။ သံချပ်ကားက 12 ဘီးကား အပေါ်မှာ ထားထားတယ်။ အဲ့ဒါကြောင့် ကျွန်တော် သူတို့ တက်လာတဲ့အခါမှာ ကောင်းကောင်းမွန်မွန် ကောင်းကောင်းမွန်မွန် စစ်ဆေးပါနော်။ စစ်ဆေးပြီးမှ အဲ့မှာ သံချပ်ကား ပါလာမပါလာ စစ်ဆေး။ နောက်တစ်ခုက ကယ်ဆယ်ရေးကားနော်။ သူတို့ စီးလာတဲ့ကားမှာ ကယ်ဆယ်ရေးကား၊ ဒါပေမဲ့ အမှန်တကယ်က ကယ်ဆယ်ရေး မဟုတ်ဘူး။ အဲ့အနောက်မှာ စစ်ခွေးအပြည့်ပဲနော်။ စစ်ခွေးသက်သက်ပဲ။ မင်းအောင်လှိုင် ခွေးသက်သက်ပဲ ခေါ်လာတယ်နော်။ အခု ဒီနေ့မှာ အတိအကျ ရတယ်နော်။ အဲ့ဒါကြောင့် ကျွန်တော်တို့ အဲ့လမ်းမှာ လာတဲ့အခါမှာ သေသေချာချာ စစ်ဆေး၊ စစ်ဆေးမရဘူးဆိုရင် လက်ပစ်ဗုံးနဲ့ ပစ်ချလိုက်။ ကားထဲမှာ တစ်ခါပဲ အကုန်။ မဟုတ်ရင် မီးနဲ့ရှို့လိုက်နော်။ အဲ့ဒါ ကျွန်တော်တို့ နင်တို့ သတိလာပေးတယ်နော်။ အခု နောက်တစ်ခုက ဘုန်းကြီးကားတဲ့။ ဘုန်းကြီး တချို့ အော် အနာမည်ရေးထားပါလေ။ ဘုန်းကြီးကျောင်း ဘုန်းကြီးနာမည် ဘုန်းကြီးကားနဲ့ စီးလာတယ်။ သူတို့က ဘုန်းကြီးကားနဲ့ စီးလာတဲ့အခါမှာ အမှန်တကယ် ဘုန်းကြီးမပါဘူး။ ဘုန်းကြီးတော့ ပါပါ သူတို့ ရော်ဆောင်နေမယ်လေ။ ဒါပေမဲ့ သေသေချာချာ စစ်ဆေး။ နင်တို့ မစစ်ဆေးဘူးဆိုရင် နင်တို့ ထိမှာ၊ နင်တို့ နာမှာ၊ နင်တို့ ခံရမှာ။ အဲ့ဒါ စစ်ဆေးတဲ့အခါ သူတို့ လက်မခံဘူးဆိုရင် သူတို့ ဒါပေမဲ့ စစ်ဆေးတဲ့အခါ တစ်ယောက်တည်း မစစ်ဆေးနဲ့။ တစ်ယောက်တည်း စစ်ဆေး သူတို့ အရှိန်နဲ့ မောင်းပစ်မှာ။ အဲ့ဒါကြောင့် သေချာစစ်ဆေး လူ သေချာချာ လုံခြုံရေး ကောင်းကောင်းမွန်မွန် စောင့်ထား။ စောင့်ထားမယ့်အခါ စစ်ဆေးမရဘူးဆိုရင်တော့ အဲ့ဒါတွေ လက်မခံဘူးဆိုရင် အကုန် အော်ရှင် မစစ်ဘူးဆိုရင် ဗုံးနဲ့ ပစ်ချလိုက်။ ဗုံးနဲ့ မပစ်ချဘူးဆိုရင် မီးနဲ့ရှို့လိုက်။ ဒါပဲ မဟုတ်လား။ အခုမှ လမ်းပိတ်ထားတယ်။ ဘယ်သူဘယ်ဝါမှ သွားလာမယ့်ခွင့်မှ မပေးတော့ဘူး။ အကုန်လုံး လမ်းပိတ်ထားကုန်ပြီနော်။ မြဝတီနော်။ အဲ့မြဝတီလမ်းမှာ အခု စီးလာတဲ့လမ်းနော်။ စစ်ခွေး ဘယ်လိုမျိုး အကြံထုတ်လဲ။ ဒီနေ့မှာပဲ တက်လာတယ်နော်။ အဲ့ဒါကြောင့် ကျွန်တော်တို့ သတိလာပေးတဲ့ PDF NUG CDM တိုင်းသားညီအစ်ကိုမောင်နှမ အကုန်လုံး ပြည်သူဘက်က ရပ်တည်တဲ့ ပြည်သူနော်။ အမှန်တရား ရပ်တည်တဲ့ ပြည်သူကို ကျွန်တော်တို့ နင်တို့ကို အကြံလာပေးတယ်၊ သတိလာပေးတယ်။ ကောင်းကောင်းမွန်မွန် စစ်ဆေးကြပါလို့ တောင်းဆိုချင်တယ်နော်။ အဲ့လောက်ပဲ လာပြောပြတယ်နော်။ နားလည်သဘောပေါက်ပါ။ ယအဲၣ်ဒိးတဲပဒီပုၢ်ဝဲၢ်နီၤ, တၢ်တဟါညါန့ၣ် ယအဲၣ်ဒိးတဲဝဲဒၣ်တၢ်ဂ့ၢ်တၢ်ကျိၤန့ၣ် ဟဲကဲထီၣ်သးကဲန့ၣ်လီၤနီၤ. အအါဒုးယတတဲလၢၤဘၣ်နီၤ, ယတဲဒၣ်တဟါညါန့ၣ် အဝဲဒၣ်ပနံၤ 40 ဘိၣ်ကပှဲၤလံနီၤ, ယတတဲအါအါဘၣ်နီၤ. အဃိမ့ၢ်န့ၣ် ပှၤလၢပျၢ်တၢ်ကစီၣ်န့ၣ် အဝဲဒၣ်ဘၣ်ဆၣ်လၢပယီၤကူၣ်ကးထီၣ်တၢ် ပယီၤကူၣ်ထီၣ်ယၤလဲၣ် ပယီၤမၤယၤလဲၣ်န့ၣ် ယတဲပၠးဝံၤလံနီၤ. အဝဲယဆိကမိၣ်လၢပဒီပုၢ်ဝဲၢ်သ့ၣ်ကိးဒံကိးဂၤဒဲးနီၤ ဆီၣ်ထွဲမၤစၢၤ ပကီၢ်သူလ့ၤဆီၣ်ထွဲမၤစၢၤ ပသုးမုၢ်ဒိၣ်နီၤ လိၣ်ဘၣ်တၢ်မၤစၢၤနီၤ ဒီဒူၣ်ဒီးယဘၣ်လိၣ်ဘၣ်နီၤ. အဝဲ ယအဲၣ်ဒိးတဲယဲန့ၣ်လီၤနီၤ. ပဒီပုၢ်ဝဲၢ်ကီၢ်ပူၤကီၢ်ချၢပုၢ်ဝဲၢ်နီၤ ကၠီတရၣ်မၤဖံဖုမုၢ်အဖါတံၢ်ကိးဒံကိးဂၤဒဲး ပကစူၢ်တၢ်န့ၣ် ပကီၢ်သူလ့ၤအဂီၢ်နီၤ. တိုင်းသားညီကောင်မောင်နှမအားလုံး ကိုယ်ကိုးကွယ်တဲ့ဘာသာ ကိုယ်ရပ်တည် ကိုယ်မထောက်ပံ့နဲ့တောင်မှ စားဝတ်နေရေး မတတ်နိုင်တောင်မှ ကိုယ်ကိုးကွယ်တဲ့ဘာသာကို တစ်ရက်တစ်ခါ ဆုတောင်းပေးကြပါနော်။ တိုက်ပွဲသွားတဲ့ ညီကောင်မောင်နှမ PDF ကျည်ဆန် NUG CDM တွေ တိုင်းသားလက်နက်ကိုင်တွေနော် ကိုယ့်ကိုးကွယ်တဲ့ဘုရား ကိုယ့်ကိုးကွယ်တဲ့ဘာသာကို တစ်ရက်တစ်ခါ အာရုံပြုပြီး သွားကြပါလို့။ တိုက်ပွဲအောင်မြင်တဲ့ အန္တရာယ်လည်း ကင်းပါတယ်နော်။ အဲ့လောက်ပဲ ပြောပြမယ်နော်။ ကျွန်တော်တို့က ကရင်လူမျိုး ပြန်ဆုတောင်းပေးမယ်နော်။ အိၣ်ဆူၣ်လီၤစဲးဖျိးဖိစီၤဖိကိးဂၤဒဲး ဆူၣ်တိၢ်ဖဲကဲဘၣ်လၢဟးသီဖျိးကဲ ကဲဘၣ်လၢကိးဂၤဒဲးစဲးန့ၣ် လၢကယီၤမုၢ်ဂဲၤလီၤဆၣ်လဲၣ် လၢစးလီၤန့ၣ် အဝဲဒၣ်ခူကၠိ ယမၤလီၤသးဖျိးဖိစီၤဖိသ့ၣ် ဆူၣ်တိၢ်ဖဲသီဖျိးအအိၣ် အဝဲဒၣ်မၤဆီၣ်ထွဲမၤဘူး ဆီၣ်အီဆီၣ်အီ အဝဲ ပဲဆီၣ်အလနံၤမး ဆီၣ်ထွဲမၤဘူး ဆီၣ်အီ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  လနံၤမး ကူးဘ့ၣ်ကူးသိး ကူးဘ့ၣ်ကူးသိးအလနံၤမးနီၤ ဆီၣ်ထွဲမၤစၢၤဝဲဒၣ် ဝဲဒၣ်လၢ ဆူၣ်တိၢ်ကဲဘၣ်လၢကိးဂၤဒဲးစဲး လၢဂၤလၢဆနဲၣ်အီၤဆဘၣ်အီၤန့ၣ် ဘ့ၣ်နီၣ်သိလၢန့ၣ် အိၣ်မၤဆိချၢန့ၣ် ယမၤထဲဆူၣ်တိၢ်လၢစီၤနီၤ လၢနီၣ်သံဘၣ်လူၢ်ဆမၤဘူးအါမးန့ၣ်န့ၣ်သံ ဂဲၤမၤဘူးကဲဘၣ်လၢကိးဂၤဒဲးစဲးန့ၣ် ပဒီပုၢ်ဝဲၢ်ကီၢ်ပူၤကီၢ်ချၢနီၤ ကၠီတရၣ်မၤဖံဖုမုၢ်အဖါတံၢ်နီၤ သူၣ်ဘီၣ်သးစၢ် ဖိသၣ်တုၤလၢသးပှၢ် သးပှၢ်တုၤလၢဖိသၣ်နီၤ ပကဆူၣ်တိၢ်န့ၢ်ပကီၢ်သူလ့ၤ သုးမုၢ်ဒိၣ်အဂီၢ်နီၤ ဘၣ်ဆၣ်လၢပသုးမုၢ်ဒိၣ်ကီၢ်သူလ့ၤ လၢတၢ်မဲာ်ညါ ပသရၣ်သမါခိၣ်နၢ်ဂ့ၤ ဖိဒံဖိသၣ် သူၣ်တီသးတီ သူၣ်ဒူသးဒူ သူၣ်ဆူၣ်သးဆူၣ် လဲၤဖဲတၢ်မဲာ်ညါဘၣ်န့ၣ်နီၤ အဝဲဒၣ်ပဝဲဒၣ်တၢ်ဖှီၣ်တၢ်နး ပဝဲတၢ်ကီတၢ်ခဲ ပဝဲတၢ်ခိၣ်ဆူၣ်ခိၣ်နၢ် ပဝဲကျိချံပှၤသၣ် ဘၣ်ဆၣ်လၢထံကစၢ်သ့ၣ်ကစၢ် ဝါကစၢ် ဟံၣ်ကစၢ်ဃီကစၢ် နီၢ်ခိနီၢ်သး ခိၣ်န့ၢ်သးမံ နီၢ်ကီၢ်နီၢ်မံ ကွၢ်ထွဲသုးကိးမုၢ်စ့ၢ်ကိး မုၢ်ဂၤကမုၢ်ဟါဘၣ်လၢတက့ၢ်. ဘၣ်ဆၣ်ဒၣ်လၢလါနံၣ် အဝဲနံၣ်ဒိၣ်နံၣ်ထီ လါဒိၣ်လါထီ လါဆၢလၢမုၢ်နံၤဒိၣ်မုၢ်နံၤသီန့ၣ် နသု လဲၤတၢ်မဲာ်ညါန့ၣ် သူတၢ်ဂၤတၢ်သီထံၣ်ဘၣ်လၢထံၣ်ဘၣ်လၢပဝဲဒၣ်တၢ်ကျိချံပှၤသၣ်နီတမံၤလီၤန့ၣ် နသု မၤန့ၢ်ဝဲဒၣ်နသုမၤန့ၢ်ပကီၢ်သူလ့ၤနီၤ ပက့ၤထံၣ်လီၤသုကီၢ်သူလ့ၤ ယွၤဆိၣ်ဂ့ၤသု ယွၤကွၢ်ထွဲသု ယွၤအိၣ်ဒီးနသုနီၤ ဖံးအါဒံအါသးကးဝဲဒီးနသုထီဘိဘၣ်လၢတက့ၢ်နီၤ. န့ၣ်လီၤန့ၣ် ခံထံၣ်တထံၣ်န့ၣ်နီၤ ဘၣ်ဆၣ်လၢကမျၢၢ်ဆီၣ်ထွဲမၤစၢၤအါလၢယအိၣ်မ့ၢ်ဂ့ၤ ပှၤအိၣ်မ့ၢ်ဂ့ၤ လၢအဲၣ်တၢ်မ့ၢ်တၢ်တီ သူၣ်ဒူသးဒူ အိၣ်ကီၢ်ပူၤကီၢ်ချၢ အိၣ်ကီၢ် ကိးဂၤဒဲး ဖိသၣ်တုၤလၢသးပှၢ် သးပှၢ်တုၤလၢဖိသၣ်န့ၣ်နီၤ လဲၤတၢ်မဲာ်အဝဲဒၣ် ဆီၣ်ထွဲမၤစၢၤ ပဝဲဒၣ်တၢ်ဖှီၣ်တၢ်နး ပဝဲတၢ်ကီတၢ်ခဲ ပဝဲတၢ်ခိၣ်ဆူၣ်ခိၣ်နၢ် ပဝဲကျိချံပှၤသၣ် ဒ်သိးလၢသူၣ်သးအိၣ်လိၣ်ဘၣ်လီၢ်ကီၢ်လၢထီၣ်ပှဲၤထီၣ် ဖံးအါဒံအါသးကးဝဲဒီးနသု မ့ၢ်လီၤန့ၣ်နီၤ ယွၤဆိၣ်ဂ့ၤသု ယွၤကွၢ်ထွဲသု ယွၤအိၣ်ဒီးနသုနီၤ. ဟါလၢအဂ့ၤနီၤ ဟါလၢအဂ့ၤ ဂီၤလၢအဂ့ၤ နံၤလၢအဂ့ၤ ကိးဒံကိးဒဲးလၢ မၤန့ၢ်အီၣ်တကဲ ပူၤဒုၣ်ပူၤဒါ ယွၤဆိၣ်ဂ့ၤနီၤ. ဘၣ်ဘၣ် ကန့ၣ်လီၤနီၤ တတဲအါအါဘၣ်နီၤ တဟါညါနီၤ ဝဲဒၣ် အဝါယီၤဖံၣ်သီအံၤဖိ ယဖိဝဲကဲထီၣ်အဝါ အဝဲထီၣ်ဝါတလဲ ဝဲလီၤတဲာ်ထဲဖး အဝဲဘၣ်လၢကီၢ်နၢ်နီၤ အဝဲလီၤတဲာ်ထဲဖးဘၣ်လၢကီၢ်နၢ်လီၤ အဝဲထီၣ်ဝါယီၤန့ၣ် ဘၣ်နီတမံၤအီၤနီၤ. အဝဲပဒီပုၢ်ဝဲၢ်သ့ၣ်ကိးဒံကိးဒဲးနီၤ အဝဲလါလဲၤန့ၣ် ယပှ့ၤဖိသီန့ၣ် သုကထံၣ်ဒၣ်လၢ ကစ့တကဲးနီၤ ကဲလီၤ ဝံသးစူၤတဘျီတခီၣ်ဒီး ပတၢ်လီၤတိၢ်လီၤကးအိၣ်ယဲနီၤ အဝဲတၢ်ခါန့ၣ်နၢ်ပၢၢ်လိာ်သးနီၤ ကဲန့ၣ်လီၤ ဆိၣ်ချ့ မၤန့ၢ်အီၣ်ကဲ ပူၤဒုၣ်ပူၤဒါ ယွၤဆိၣ်ဂ့ၤနီၤ ဘၣ်ဘၣ်.